ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တနံၤညါအံၤဟီဒုန့ၣ် မ့ၢ်ဝဲဒၣ် ပှၤတပံဘၣ်တဂၤဒီး ထူတပၢၢ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ပှၤတပံဘၣ်တဂၤဒီး ထူတပၢၢ်. ဝ့ မါကၠံ, မါကၠံ, မ့ၢ်ဖု, ခီဖျိလၢအဖုသးပၠၣ်ကိးအဃိသတးဒီး မါကၠံ ဆှီလီၤကျီၢ်ဆၣ်တခီခီဒီး ကိးဆၢက့ၤအဖုန့ၣ်လီၤ. မါကၠံ, နကျီလီၤကျီၢ်ဆၣ်မ့ၢ်ဝံၤန့ၣ် လဲၤဒၢၣ်ထံနီတထံၣ်, ထံတအိၣ်အါအါလၢၤဘၣ်. မ့ၢ်ဖု, ယဆီလီၤကျီၢ်ဆၣ်မ့ၢ်ဝံၤလီၤဒ်န့ၣ် ယကလဲၤဒၢၣ်ဒၣ်ဝဲ. ဆၢကတီၢ်ဖဲန့ၣ်အခါန့ၣ် ဘၣ်ဝဲဒၣ်ဖဲ 1930 အနံၣ်န့ၣ်န့ၣ်လီၤ. ဖဲ 1930 အနံၣ်န့ၣ်န့ၣ် ဘၣ်လၢကီၤလၤဝါသ့ၣ် ဟဲနုာ်လီၤပၢတၢ်အဆၢကတီၢ်န့ၣ်လီၤ. တၢ်အိၣ်တၢ်ဆိးလီၢ်ဒူသဝီအမံၤတၢ်လီၢ်တၢ်ကျဲဟီဒုန့ၣ် လၢဟၣ်သးဝဒံအလီၢ်ခံတကပၤ, ဒီးဟၣ်သးဝဒံအကျိဒီး ဝ့ၢ်အကျိ အထိးအကၠီၤအနါန့ၣ် ဖဲန့ၣ်အိၣ်ဒီးသဝီဖိတဖျၢၣ်. တၢ်သ့ၣ်တဖၣ်အံၤကဲထီၣ်အသးန့ၣ် ဖဲသဝီဖိတဖျၢၣ်အံၤန့ၣ်လီၤ. သဝီဖိတဖျၢၣ်အံၤ ဟံၣ်ခိၣ်ကအိၣ် 100 ဘျဲၣ်က့ၤ. သဝီဖိတဖျၢၣ်အံၤန့ၣ် ဘၣ်တၢ်နီၤဖးလီၤအီၤခံက့န့ၣ်လီၤ. မ့မ့ၢ်လၢအဝဲတက့ဟီဒုန့ၣ် ဘၣ်တၢ်ကိးအီၤလၢ ဘိဒ့ၣ်, မ့မ့ၢ်လၢအဝဲတက့ဟီဒုန့ၣ် ဘၣ်တၢ်ကိးအီၤလၢ က့တယၤန့ၣ်လီၤ. သဝီတဖျၢၣ်အံၤ ဘၣ်တၢ်နီၤဖးလီၤခံက့န့ၣ်လီၤ. လၢသဝီဖိတဖျၢၣ်အံၤအခၢၣ်သးန့ၣ် အိၣ်ဝဲဒၣ်ဒီးထံကျိတဘိ. ထံကျိတဘိအံၤန့ၣ် အလဲၢ်ကအိၣ်အပ့ၢ် 20 ဘျဲၣ်. ထံကျိတဘိအံၤန့ၣ် ယွၤလီၤဝဲဒၣ်လၢသဝီအခၢၣ်သးန့ၣ်လီၤ. သဝီဖိတဖျၢၣ်အံၤ ခီဖျိလၢအအိၣ်ဘူးဒီးပီၣ်လဲၣ်သ့ၣ်အဃိသတးဒီး ထံထီၣ်ထံလီၤအိၣ်ဝဲဒၣ်န့ၣ်လီၤ. လီၤဂ့ၤလၢတၢ်ဆၢလာ်တကပၤအီၤဒုန့ၣ် ထံကျိလၢအယွၤတဲာ်ဝဲဒၣ်အဝဲသ့ၣ်သဝီခၢၣ်သး ထံကျိတဘိအံၤန့ၣ် လဲၢ်ထီၣ်ဒီး ခီပညီန့ၣ် ယွၤလီၤလၢပီၣ်လဲၣ်ပူၤ, လဲၤယွၤလီၤဖှိၣ်ဂ့ၤလၢပီၣ်လဲၣ်ပူၤယါဒီးနီၤ ဖဲန့ၣ်လီၤ. ပှၤဖံးအီၣ်မၤအီၣ်တၢ် ပှၤစံးဘှီယံၤကစၢ်သ့ၣ်တဖၣ်န့ၣ် ဘၣ်ပာ်ဂံၢ်ပာ်ဘါဝဲဒၣ် ပီၣ်လဲၣ်ကၢၢ်န့ၣ်ယါဒီးနီၤ ပီၣ်လဲၣ်ထံကျိတဘိအံၤဒီး အဝဲသ့ၣ်ဘၣ်ပာ်ဂံၢ်ပာ်ဘါဝဲဒၣ်ချံကဘီသ့ၣ်ဒီး ဘၣ်မၤအီၣ်စံးဘှီယံၤသ့ၣ်တဖၣ်န့ၣ်လီၤယါဒီးနီၤ. အါတက့ၢ် ပှၤဒူဖိသဝီဖိသ့ၣ်ဖဲအံၤသ့ၣ်တဖၣ်န့ၣ် အဝဲသ့ၣ် ဖံးအီၣ်မၤအီၣ်စ့ၤအတၢ်ဖံးတၢ်မၤန့ၣ်လီၤ. လၢပှၤဖံးအီၣ်မၤအီၣ်စ့ၤအတၢ်ဖံးတၢ်မၤအကျါန့ၣ် ပၣ်ဃုာ်ဒီးမၢ်ကၠံတဂၤက့ၤယါဒီး မ့မ့ၢ်ပှၤမၤအီၣ်ထံ ပှၤဃုအီၣ်ဃးအီၣ်ညၣ်ဖိသ့ၣ်ဟီဒုန့ၣ် အိၣ်လၢအစှၤလီၤ. ပှၤသဝီဖိသ့ၣ်တဖၣ် အိၣ်သူၣ်လီၤသးဖဲသဝီဖိတဖျၢၣ်အံၤပူၤ, စးထီၣ်လၢအဖံအဖုအမိၢ်အပၢ်စိၤလံအဃိသတးဒီး အါတက့ၢ်အဝဲသ့ၣ်ဒီဘူးဒီတံၢ် ဆွေမျိုးလီၤသးယါဒီးနီၤ, ကွၢ်လၢန့ၣ်တဂၤဒီး တပူၤတဝါက့ၤဘၣ်, ကွၢ်လၢန့ၣ်တဂၤဒီး ဒီဘူးက့ၤ, သနာ်က့သ့ၣ်န့ၣ် ယံာ်ထီၣ်လံ, မ့ၢ်တအဲၣ်ဒိးဒီဘူးဘၣ်သ့ၣ်အီၤဒီးန့ၢ်က့ၤ, မ့ၢ်ဒီဘူးအီၤဒီးန့ၢ်က့ၤယါဒီးနီၤ. ပှၤလၢအပၢဆှၢသဝီတဖျၢၣ်အံၤဟီဒုန့ၣ် မ့ၢ်ဝဲဒၣ်သဝီသးပှၢ် အတံၤပှၢ်န့ၣ်န့ၣ်လီၤ. သဝီသးပှၢ်ဒံပှၢ်န့ၣ်န့ၣ် အဝဲကဲသဝီသးပှၢ်န့ၣ် စးထီၣ်လၢအဖုကၠိ လီၤဂ့ၤလၢအပၢ်ကၠိမိၢ်ကၠိမးနီၤ. အခါအံၤလီၤဂ့ၤလၢအကၠိအံၤနၤအံၤသ့ၣ်န့ၣ် အကစၢ်နၤအံၤသ့ၣ်န့ၣ် ကဲသးပှၢ်စ့ၢ်ကီးလီၤ ယၤဒီးနီၤ. အဝဲကဲသးပှၢ်န့ၣ် အန့ၢ်တၢ်လၤတၢ်ကပီၤမးနီၤ တဲဝဲဒၣ် န့ၢ်တၢ်လၤတၢ်ကပီၤဒီး ဃဲးဖးထီခံဘ့ၣ် ဒီးကျိနလိဘျူတခိၣ် ကျိနလိဘျူလၢအပျီအိၣ်ခံပျီဒူၣ်န့ၣ်အသိးနီၤ တဲဝဲဒၣ်န့ၣ်. ပမ့ၢ်ဘၣ်တဲန့ၣ် ကၠိဆၢကတီၢ်ဖဲန့ၣ်အခါန့ၣ်နီၤ သဝီသးပှၢ်မ့ၢ်န့ၢ်ဒီးဃဲးဒီဖးထီလၢ ကိၤလၤဝါဟ့ၣ်လီၤအီၤ မ့ၢ်ဖီၣ်ဘၣ်ဒီး ကျိနလိဘျူသ့ၣ်န့ၣ် ဘၣ်သ့ၣ်ညါလၢ သဝီသးပှၢ်ဝဲအံၤန့ၣ် မ့ၢ်သဝီသးပှၢ်တဂၤလၢ အဂ့ၤလီၤ ယၤဒီးနီၤ. သဝီသးပှၢ်ပှၢ်န့ၣ်န့ၣ် လၢအပၢဆှၢတၢ်ဖီခိၣ်န့ၣ်မးနီၤ, တၢ်တီခိၣ်ရိၣ်မဲသဝီတဖျၢၣ်အံၤဖီခိၣ်န့ၣ် ပၢဝဲဒၣ်လၢတၢ်မ့ၢ်တၢ်တီအပူၤ, ဒီးတကွၢ်ဖုထံဖုထီတၢ်ဘၣ်, ပၢဆှၢကဟုကယာ်အဒူအသဝီလၢအဂ့ၤကတၢၢ်န့ၣ်လီၤ. သဝီဖိတဖျၢၣ်အံၤန့ၣ် တၢ်မူးတၢ်ရၢ်ဒိၣ်ဒိၣ်မုၢ်မုၢ် တၢ်အ့ၣ်လိာ်ဆိးက့ၤ တၢ်ကဲထီၣ်သး တအိၣ်အါအါဘၣ်. ဘၣ်မနုၤဃိလဲၣ် သဝီသးပှၢ်အတံၤပှၢ်န့ၣ်န့ၣ် ပၢဆှၢအဒူသဝီလၢတၢ်မ့ၢ်တၢ်တီပူၤအဃိသတးဒီး သဝီဖိတဖျၢၣ်အံၤ မ့ၢ်သဝီဖိတဖျၢၣ်လၢ လီၤအိၣ်လီၤစိၤလၢအပူၤဒီး မ့ၢ်သဝီဖိတဖျၢၣ်လၢ အမုာ်အခုၣ်ဒိၣ်မးန့ၣ်လီၤ. မၢ်ကၠံတဂၤ ဒ်အဖုမၢအီၤအသိးန့ၣ် ဆီလီၤကျီၢ်ဆၣ်ဝံၤဒီး ယီၤထီၣ်ဒီးထံပိခံပိဒီး ဝီၢ်လီၤလၢသဝီပူၤန့ၣ်လီၤ. မၢ်ကၠံန့ၣ် အမိၢ်အပၢ်တအိၣ်လၢၤဘၣ်. အမိၢ်အပၢ်သံသဒၣ်ကွံာ်အီၤလၢအနီၢ်ဆံးခါလံအဃိသတးဒီး မၢ်ကၠံန့ၣ် ဘၣ်အိၣ်တ့ၢ်ဒီးအဖုဖုသးဘျန်းဘျီဒုန့ၣ် ဒိၣ်ထီၣ်လၢအဖုဖုသးဘျန်းအစုပူၤန့ၣ်လီၤ. မၢ်ကၠံအဖု အဖုသးဘျန်းန့ၣ် တဲဝဲဒၣ် အအိၣ်ဒီးစ့အအံးကး 30 ညါနီၤ. မ့ၢ်ဘျီဒုန့ၣ် အိၣ်ဒီးကျီၢ်တစိဒီးပနၢ်တဆိန့ၣ်လီၤ. အတံၤမၢ်ကၠံအစ့န့ၣ်နီၤ အိၣ်ဘူးဒီး သဝီထံကျိန့ၣ်လီၤ. ခီပညီန့ၣ် သဝီထံကျိတဘိဖဲအယွၤလီၤတဲာ်ဝဲဒၣ်သဝီခၢၣ်သးန့ၣ်မးနီၤ. အိၣ်ဝဲဒၣ်ဖဲသဝီထံကျိဖိတဘိအံၤ အကပၤတလဲၤလဲၤလီၤယၤဒီးနီၤ. ဒီပုၢ်လံၤခံဂၤ တ့ထီၣ်ဒဲဖဲထံကျိနံၤဘျီဒုန့ၣ်နီၤ ဖံးအီၣ်မၤအီၣ်စ့အတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤယၤဒီး အဝဲသ့ၣ်အစ့ဒီးသဝီန့ၣ် အဘၢၣ်စၢၤကအိၣ် စ့ပျီခံခီၣ်အဂီၢ်လီၤမးနီၤ, စ့ခံခီၣ်အဂီၢ်လီၤ. တယံာ်အါအါဘၣ်ယၤဒီး နခီစ့ခံခီၣ်မ့ၢ်တလၢထီၣ်ဘျီဒုန့ၣ် တုၤလီၤလၢသဝီပူၤလီၤယၤဒီးနီၤ. တဲဒၣ်မ့မ့ၢ်လၢအလံၤမၢ်ကၠံတဂၤအံၤဟီဒုန့ၣ် သးနံၣ်အိၣ် 20 လံနၤအံၤသ့ၣ်န့ၣ် မၤသးအခိၣ်နူာ်တအဲၣ်ပှဲၤအဲၣ်ပှဲၤဒိၣ်ဒိၣ်ဘၣ်နီၤ, တပံအါအါဘၣ်ယၤဒီး သနာ်က့သ့ၣ်န့ၣ် တဲဝဲဒၣ်တၢ်လၢမၢ်ကၠံန့ၣ် အသူၣ်ဂ့ၤအသးဂ့ၤ အိၣ်ဒီးတၢ်သူၣ်ဂ့ၤသးဝါမးနီၤ. မၢ်ကၠံန့ၣ် အမ့ၢ်ထံၣ်ပှၤလၢအလိၣ်ဘၣ်တၢ်မၤစၢၤန့ၣ် အဝဲမ့ၢ်တမၤစၢၤဘၣ်ဘၣ်န့ၣ် အဝဲအိၣ်တကဲဘၣ်. ညီနုၢ် အဟးမၤစၢၤတၢ်လၢသဝီပူၤလီၤ. အဒိ လၢသဝီပူၤဟံၣ်တဖျၢၣ်န့ၣ် အထံမ့ၢ်တအိၣ်လၢၤဘၣ်လံန့ၣ် ထံမ့ၢ်တအိၣ်လၢၤဘၣ်န့ၣ် မၢ်ကၠံတလိၣ်ကိးဘၣ်. မၢ်ကၠံလဲၤပၢၢ်ထီၣ်ဘျီဒုန့ၣ် မၢ်ကၠံလဲၤဒၢၣ်ထံလံ, ဒၢၣ်ပှဲၤထီၣ်န့ၢ်ပှၤထံလံ. လၢဟံၣ်လၢန့ၣ်တဖျၢၣ် ဘၣ်လၢအိၣ်တဆူၣ်အိၣ်တချ့ဘၣ်ဟီ မၢ်ကၠံလဲၤတုၤဒီးလံ, ပှၤမၢထီၣ်မၢလီၤ မ့ၢ်လဲၤပှ့ၤကသံၣ်ဧါ မ့ၢ်လဲၤကိးသရၣ်ဟီ ဟံၣ်လၢန့ၣ်တဖျၢၣ်ဘၣ်ဖျးသ့ၣ်မုၣ်ဧါ, ဘၣ်ကတဲာ်လီၤသ့ၣ်မုၣ်ဧါ, ဘၣ်ဖျးသ့ၣ်မုၣ်ဧါ, မၢ်ကၠံမၤစၢၤဒီးလံ. ဟံၣ်လၢန့ၣ်တဖျၢၣ် မ့ၢ်အကွၢ်အဖိတချုးဘၣ်ဟီ မ့ၢ်ကလဲၤတၢ်ကက့ၤတၢ်ဟီ မၢ်ကၠံ ကၠီၤန့ၢ်ဒီးပှၤဖိဒီး တကးဒံးဘၣ်န့ၣ် မၢ်ကၠံန့ၣ် ကွၢ်ထွဲန့ၢ်ပှၤဒ်ပှၤဖိညါန့ၣ် ဒီးအံၣ်ဒီးဆံၣ်သ့ဃၢၤမၤကဆှဲကဆှီလၢာ်ကၠီနီၤ. တၢ်လၢမၢ်ကၠံန့ၣ် တဲဝဲဒၣ် အခိၣ်နူာ်တပှဲၤဘၣ် တပံအါအါဘၣ် ဘၣ်ဆၣ်သနာ်က့န့ၣ် ဘၣ်ဒီးပှၤအံၤတပံဘၣ် အခိၣ်နူာ်န့ၣ် လၢအခိၣ်နူာ်ပူၤန့ၣ်မ့ၢ်နီၤ အတၢ်တပံဘၣ်တခါအံၤ အခိၣ်နူာ်န့ၣ်အိၣ်လၢ သးဒုးသးကဘၣ်မၤစၢၤပှၤလီၤ. ပှၤမ့ၢ်မၢသးဒုးသးကဘၣ်မၤလီၤ. ဘၣ်ဒီးအတၢ်တပံဘၣ်တခါန့ၣ် အတၢ်ဆှၢအီၤဒ်န့ၣ်လီၤမ့ၢ်နီၤ အတၢ်ဆိကမိၣ်ဆိကမးသ့ၣ်န့ၣ် ပမ့ၢ်ဘၣ်တဲန့ၣ် အတၢ်တပံဘၣ်တခါအံၤ ဘၣ်တဲလၢဂ့ၤဖးဒိၣ်ညါနီၤ. ဘၣ်မနုၤဃိလဲၣ်, ပှၤဘၣ်နီၢ်နီၢ်တပံဘၣ်ဒီး ကဟးဃ့အီၣ်ဒၣ် ကဟး ကကန့ၣ်သ့ၣ်မ့ၢ်နီၤ, ဟးလၢကျဲကပီၤကျဲကပၤ ဟးမံဘၣ်အၢဘၣ်သီဒီး ခိၣ်နူာ်တပံဘၣ်ဘျီ ကွၢ်ဖဲအိၣ်ကတိၤ အိၣ်ဝဲကမုာ်ဒီး အိၣ်လီၤတမ့ၢ်ဧါနီၤ. သနာ်က့သ့ၣ်န့ၣ် မၢ်စံန့ၣ်တမ့ၢ်ကန့ၣ်ဘၣ်. တကးဒံးဘၣ်န့ၣ် တဲဝဲဒၣ် လၢသဝီပူၤန့ၣ်ဧါနီၤ, အဒိ ပှၤမ့ၢ်မၤဘူၣ်တၢ်တခါဂ့ၤတခါဂ့ၤ, ပှၤသူၣ်ခုသးခုအဘူၣ်မ့ၢ်ဂ့ၤ, ပှၤဖျီသးအဘူၣ်မ့ၢ်ဂ့ၤ, ပှၤသံအဘူၣ်မ့ၢ်ဂ့ၤန့ၣ်နီၤ, စးထီၣ်လၢပှၤထိလီၤမၼ်းတၢ်, တၢ်လၢမၼ်းတၢ်န့ၣ် ပကတဲယၤလဲၣ်နီၤ, ပှၤဒူဖိသဝီဖိလၢညါသ့ၣ်တဖၣ်န့ၣ် အဝဲသ့ၣ်မ့ၢ်မၤဘူၣ်တၢ်န့ၣ် အဝဲသ့ၣ်တကိးလီၤန့ၣ် ဟံၣ်မဲာ်ညါတစဲးဖိ, မ့ၢ်လီၤဒုန့ၣ် ကွဲးလီၤဒီးတၢ်ဘူၣ်အမံၤသ့ၣ်မ့ၢ်နီၤ. အစိၤဆၢကတီၢ်ခါအံၤနၤအံၤသ့ၣ်န့ၣ် ပှၤမၤယံၤမ့ၢ်နီၤ, လၢပှၤဟံၣ်မဲာ်ညါန့ၣ် ပှၤငါန့ၣ် တၢ်အိၣ်ကဒုအလီၢ် ပှၤရဲၣ်လီၤဒီးခးဆ့ၣ်နီၤသ့ၣ်မးသ့ၣ်, ကကန့ၣ်က့လီၤယၤဒီးနီၤ. ဖဲန့ၣ်ခါန့ၣ်န့ၣ် တဲဒၣ်တၢ်လၢမၢ်ကၠံန့ၣ် စးထီၣ်လၢပှၤထိလီၤမၼ်းတၢ် ပှၤမၤလီၤတၢ်တကိးသ့ၣ်နၤသ့ၣ် ပှၤ ပြင်ဆင်လီၤတၢ် ပှၤရဲၣ်လီၤကျဲၤလီၤတၢ်န့ၣ် မၢ်ကၠံလဲၤတုၤလံနီၤ, မၢ်ကၠံဘၣ်ကျီဝၣ် မ့ၢ်ဘၣ်ခူၣ်လီၤတၢ်ပှၢ် စးထီၣ်လၢပှၤထိလီၤမၼ်းတၢ် တုၤလီၤလၢ ပှၤဘူၣ်ပှဲၤဝံၤသ့ဃၢၤလီခီ ထိးသူထီၣ်လီဘံၣ်လီခီဝံၤ လဲၤဆၢဂ့ၤလီဘံၣ်လီခီသ့ၣ်တဖၣ် တုၤလၢအဝံၤအတဲာ်ခဲလၢာ်မးဒီး မၢ်ကၠံက့ၤန့ၣ်လီၤ. မ့ၢ်ဘၣ်ဃးဒီးတၢ်သံအမူးနၤအံၤသ့ၣ်န့ၣ် လိၣ်တဲလၢၤဝဲလဲၣ်နီၤ. မၢ်ကၠံန့ၣ် လဲၤစးထီၣ်လၢ ပှၤစးထီၣ်သံတထံၣ်ဃီန့ၣ်နီၤ, လဲၤဖံးလဲၤမၤစၢၤတၢ် တုၤလၢ ပှၤလဲၤခူၣ်လီၤဝံၤ တုၤလၢယဲၢ်လဲၤမးနီၤ, တုၤလၢတနွံပှဲၤထီၣ်ယၤဒီး အဃိသတးဒီး ပှၤဒူဖိသဝီဖိသ့ၣ်တဖၣ် သူၣ်အိၣ်သးအိၣ်မၢ်ကၠံ, အဲၣ်ဖှိၣ်မၢ်ကၠံ, ဒုးအီၣ်ဒုးအီဖှိၣ်မၢ်ကၠံန့ၣ်လီၤ. ဘၣ်ဆၣ်သနာ်က့ ပှၤကညီဒ်သိးဒီးမၢ်ကၠံအံၤန့ၣ် အတအီၣ်ခီလီတၢ်ဘၣ်. အကွၢ်ပှၤဟံၣ်တဖျၢၣ်အံၤအတၢ်အိၣ်သး, ဟံၣ်တဖျၢၣ်အံၤ မ့ၢ်အထံအိၣ်ဒံးဧါ, မ့ၢ်အသ့ၣ်မုၣ်လၢာ်လံဧါ, မ့ၢ်ဘၣ်ဖျးသ့ၣ်မုၣ်ဟီဧါ, ဘၣ်ခွဲးပျီဟံၣ်ခီၣ်ထံးဟီဧါ. မၢ်ကၠံန့ၣ်နီၤ ဟးကွၢ်တၢ်သ့ၣ်တဖၣ်အံၤလီၤဒုန့ၣ် တၢ်လၢအဘၣ်မၤမ့ၢ်အိၣ်န့ၣ် မၤဝဲဒၣ်ဝံၤခဲလၢာ်ခဲဆ့မးဒီး ပှၤမ့ၢ်ဟ့ၣ်ဒုးအီၣ်အီၤဒၣ်န့ၣ် မၢ်ကၠံအီၣ်န့ၣ်လီၤ. ဘူၣ်မ့ၢ်ဘၣ် ပှဲၤမ့ၢ်ဘၣ်လၢသဝီပူၤန့ၣ် မၢ်ကၠံတဂၤ တအိၣ်လၢဒဲပူၤလၢၤဘၣ်, တနီၣ်တၢ်ဖံးတၢ်မၤလၢစ့ပူၤလၢၤဘၣ်. မၢ်ကၠံလဲၤတုၤလံ, ဘၣ်သ့ၣ်ညါလၢမၢ်ကၠံ လၢတၢ်ဘူၣ်ပူၤန့ၣ်လံနီၤ. အဃိသတးဒီး ယံာ်ထီၣ်ယံာ်ထီၣ်ဘျီဒုန့ၣ် အဖုသးဘျါနၤအံၤသ့ၣ်န့ၣ် တဲတကဲလၢၤက့ဘၣ်. တၢ်အလံၤအီၤဒုန့ၣ် သူၣ်ဆူၣ်သးဂဲၤလၢ အဲၣ်ဒိးဟးမၤစၢၤတၢ်တမ့ၢ်ဧါ. အဃိသတးဒီးအဖုသးဘျါန့ၣ် ယံာ်ထီၣ်ယံာ်ထီၣ်ဘျီဒုန့ၣ် ကွၢ်ဖဲ အလံၤခွါမၢ်ကၠံ အဲၣ်ဒိးမၤအဲၣ်ဒိးလဲၤန့ၣ် ပျဲဝဲဒၣ် free free လီၤယၤဒီး ဘၣ်မနုၤဃိလဲၣ် အလံၤခွါမၢ်ကၠံနၤအံၤသ့ၣ်န့ၣ် တမ့ၢ်လၢဟးအီသံးအီမ့ၤ ဟးအ့ၣ်လိာ်သး ဟးထိလိာ်သး တမ့ၢ်နီၤ. ဟးမၤတၢ်ဂ့ၤလီၤတမ့ၢ်ဧါ. အဃိသတးဒီးအဖုန့ၣ် ပျၢ်အီၤဖဲကစၢ်ဘၣ်သးလဲၤ ဖဲကစၢ်ဘၣ်သးမၤန့ၣ်လီၤ. တဲကဒီးဝဲဒၣ်လၢ တၢ်လၢမၢ်ကၠံ အမၤညီနုၢ်တၢ်အိၣ်တခါ, တၢ်လၢအမၤညီနုၢ်ဝဲဒၣ်ဟီဒုန့ၣ် မုၢ်မ့ၢ်ဟါလီၤန့ၣ် မၢ်ကၠံတဂၤ လဲၤလၢသဝီခိၣ်ထီၣ် ထံကမါတဖျၢၣ်အကပၤဒီး လဲၤဒွဲၣ်ထီၣ်ပနဲ, လဲၤဒွဲၣ်ထီၣ်ပနဲနၢမူသ့ၣ် လၢချၢၣ်တထူၣ်အခီၣ်ထံးန့ၣ်လီၤ. တဲဝဲဒၣ် လၢအဝဲသ့ၣ်သဝီခိၣ်ထီၣ်တပၤန့ၣ်မ့ၢ်နီၤ, အိၣ်ဒီး ကမါခံဖျၢၣ်, ပှၤဒူဖိသဝီဖိသ့ၣ်တဖၣ် ဒၢအီထံ သူအီၣ်သူအီထံဖဲ ကမါခံဖျၢၣ်အံၤန့ၣ်လီၤ. ဒီးတဲဝဲဒၣ်ကမါခံဖျၢၣ်အံၤအနးဒိၣ်လီၤ. တၢ်လၢနးဒိၣ်န့ၣ် တမ့ၢ်လၢအနးသံလီၤ နးတချုးလီၤတမ့ၢ်ဘၣ်မ့ၢ်နီၤ. တၢ်လၢနးန့ၣ် နးသကြား သကြားမင်း ဗြဟ္မာမင်း ဒ်သိးမုၢ်ဃါသ့ၣ်မနုၤသ့ၣ်မ့ၢ်နီၤ, အဲၣ်ဒိးတဲဒၣ်လၢနးဒိၣ်ယၤဒီးနီၤ တၢ်လီၢ်ဆူၣ် နမၤမ့ၢ်တဘၣ်ဘၣ်န့ၣ် အဝဲဂဲၤနၤသ့ၣ်မနုၤသ့ၣ်ကန့ၣ်မ့ၢ်နီၤ. ခီပညီန့ၣ် နမ့ၢ်ဟးဖှံသ့ၣ်န့ၣ် နဘၣ်ဆ့ၣ်နီၤဟးဖှံ ဂဲၤဆၢထၢၣ်ဟးဖှံတန့ၢ်ဘၣ်. နမ့ၢ်ဟးဃၢသ့ၣ်ဒု နလဲၤဟးဃၢဖဲကမါကပၤသ့ၣ်နၤသ့ၣ်တန့ၢ်ဘၣ်. နမ့ၢ်က့ၤန့ၣ် နဟၢဖၢဆါမနုၤဒုသ့ၣ် ကန့ၣ်မ့ၢ်နီၤ အနးဒိၣ် နးဒိၣ်ကန့ၣ်ယၤဒီးနီၤ. ကမါတဖျၢၣ်အံၤန့ၣ် လီၤလီၤဆီဆီမ့ၢ်နီၤ, ကမါခံဖျၢၣ်ဟီန့ၣ်နီၤ, ကမါခံဖျၢၣ်အံၤန့ၣ် လီၤလီၤဆီဆီ အပိာ်မုၣ်န့ၣ် လဲၤလီၤဒၢထံလၢကမါပူၤန့ၣ် သနာ်က့သ့ၣ်န့ၣ် စံၣ်လီၤလၢကမါပူၤ အီၣ်လုၢ်ထံသ့ၣ်နၤသ့ၣ်တန့ၢ်ဘၣ်. တဘျီအခါ ပိာ်မုၣ်ဖိအမံၤလၢမံသၢမ့ၤတဂၤ လဲၤလီၤဒၢထံ ဒီးအထံဖိလီၤတဲာ်လၢထံကျါလီၤဒုန့ၣ် အစံၣ်လီၤဟံးန့ၢ်က့ၤအထံဖိလၢထံကမါပူၤယါဒီးနီၤ, တုၤလၢအစံၣ်လီၤလၢထံကမါပူၤဝံၤတထံၣ်န့ၣ် တဲဝဲဒၣ် ထံဒုထီၣ်တထံၣ်န့ၣ်, ထံဒုထီၣ်ညါန့ၣ် အိၣ်လၢအလါတီၢ်ပူၤညါ, ပှၤသူအီၣ်သူအီတသ့လၢၤ ကဲထီၣ်ညါကပံာ်ထံန့ၣ်နီၤ. တုၤလၢသဝီသူၣ်က့သးပှၢ်ဒီး သရူးသရၣ်ပှၤနၢ်ပၢၢ်နၢ်ဘှါတၢ်သ့ၣ်တဖၣ် ဟဲဃံဝံသးစူၤ တီၣ်ထီၣ်ကဒီဘှဲဃ့ကညးက့ၤမးဒီး ထံဆှံထီၣ်က့ၤန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပှၤဒူဖိသဝီဖိဒီး သူၣ်က့သးပှၢ်သ့ၣ်တဲဝဲဒၣ်လၢ ထံကမါအဝဲအံၤန့ၣ် နးဒိၣ်တပှၢ်လီၤ. ဖဲထံကမါအဃၢၤန့ၣ် အိၣ်ဒီးချၢၣ်ဖးဒိၣ်တခိၣ်တမ့ၢ်ဧါ. အဝဲသ့ၣ်တဲဒၣ်လၢ ထံကမါအကစိာ်ကစၢ်သ့ၣ်တဖၣ်န့ၣ် အကအိၣ်ဖဲချၢၣ်တခိၣ်အံၤလိၤလီၤယါဒီးနီၤ. အဃိသတးဒီး ပိာ်မုၣ်သ့ၣ်တဖၣ်မ့ၢ်စံၣ်လီၤဘၣ်ဖုးလၢထံကမါပူၤဒီး ထံကမါကစိာ်ကစၢ်သ့ၣ်တဖၣ်တဘၣ်သူၣ်ဘၣ်သးဘၣ်ဒီး ဟဲလီၤမၤဒုထီၣ်ထံလီၤယါဒီးနီၤ. အဝဲသ့ၣ်နာ်ဝဲဒၣ်ဒ်န့ၣ်ယါဒီးနီၤ. အဃိသတးဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ် မၢ်ကၠံတဂၤ မ့ၢ်တုၤလီၤလၢမုၢ်ဟါလီၤ ဘူးထီၣ်လၢတၢ်ကခံး မုၢ်ဟါလီၤယဲၢ်ယီၤယဲၢ်ယီၤအဆၢကတီၢ်န့ၣ် မၢ်ကၠံလဲၤလၢ သဝီခိၣ်ထီၣ်ကမါနံၤ လၢချၢၣ်တထူၣ်အခီၣ်ထံးဒီး ဒွဲၣ်ထီၣ်ပနဲနၢမူဖီနၢမူသ့ၣ်ဒီး ဘါလီၤဝဲဒၣ်ချၢၣ်ဖးဒိၣ်တခိၣ်အံၤန့ၣ်လီၤ. မၢ်ကၠံအလဲၤလီၤဒၢထံဝံၤဘျီဒုန့ၣ် မၢ်ကၠံလဲၤဃီၤလၢစ့ပူၤယါဒီးနီၤ. မ့ၢ်လၢစ့ပူၤန့ၣ် အိၣ်ဒီးအဖု ဖုသးပျၢ်ဒီး ပှၤဟဲတူၢ်ငါပှၤဟဲမၤလဲအီၣ်ဖိတဂၤ ခံဂၤယါဒီး မၢ်ကၠံနုာ်လီၤမၤစၢၤတၢ်ဒီး စံးအဖုလၢ ဖုဧၢ, တနံၤညါအံၤ ပှၤကဟဲပှ့ၤဘုဟီဧါဖု. တနံၤညါအံၤ ပွဲစားခင်လှိုင်သ့ၣ်ကဟဲပှ့ၤဘုမး, အဃိသတးန့ၣ် ပဘၣ်မၤတုၤလၢဝံၤလီၤ. ပွဲစားန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, မ့ၢ်နသုသ့ၣ်ညါက့ဧါ. တၢ်လၢပွဲစားန့ၣ် အခီပညီန့ၣ် အဲၣ်ဒိးတဲဝဲဒၣ် ပှၤတဂၤန့ၣ် အဲၣ်ဒိးပှ့ၤဘု သနာ်က့သ့ၣ်န့ၣ် ဘၣ်ယိၣ်လၢအပှ့ၤဝဲဒၣ်တဘၣ်ဘၣ်အဃိသတးဒီး အဝဲဘၣ်ကိးဝဲဒၣ်ပွဲစား, ဘၣ်ကိးပှၤတဂၤ, ပှၤတဂၤန့ၣ်ဟီဒုန့ၣ် ကလဲၤဂုၤအီၤ, ကလဲၤတဲတၢ်ပှ့ၤတၢ်ကလံၤယါဒီးနီၤ. ခီပညီန့ၣ် ပှၤတဂၤန့ၣ် ကဃ့စီၤစၢၤန့ၢ်အီၤ, ပှၤဝဲန့ၣ်ဟီဒုန့ၣ် အမၤတၢ်မၤဘၣ်ဃးတၢ်ဝဲန့ၣ်လီၤ. ပှၤမ့ၢ်ကပှ့ၤဟံၣ်ကပှ့ၤဃီမ့ၢ်ဂ့ၤ, ပှၤမ့ၢ်ကဆါဟံၣ်ကဆါဃီမ့ၢ်ဂ့ၤန့ၣ်, ဟံၣ်ကစၢ်သ့ၣ်ဟီဒုန့ၣ် ကဘၣ်မၤဒ်လဲၣ် တနၢ်ပၢၢ်နၢ်ဘှါဘၣ်ဘျီဒုန့ၣ် အဝဲသ့ၣ်ကိးပွဲစား, ပွဲစားဟီဒုန့ၣ် ရဲၣ်ကျဲၤန့ၢ်ဝဲသ့ၣ်လီၤဒုန့ၣ် တုၤလၢအဟံၣ်အဆါမ့ၢ်ဟးထီၣ်ဒီး အဘၣ်ဟ့ၣ်ဒုးအီၣ်ပွဲစားတစဲးတမှဲၤဖိ, တုၤလၢအပှ့ၤဘုအဆါက့ၤဘုမ့ၢ်မးဒီး ပွဲစားတဲန့ၢ်အဝဲသ့ၣ်မ့ၢ်ဘၣ်အီၤဒီး အဝဲသ့ၣ် ဘၣ်ဒုးအီၣ်ပွဲစားန့ၣ်မးနီၤ. ခီပညီန့ၣ် ပှၤဟးမၤခဲးန့ၢ်တၢ်လၢပှၤဂီၢ်မးနီၤ, မၤခဲးတၢ်နၤအံၤသ့ၣ်န့ၣ် အိၣ်ဒီးအလုၢ်အပှ့ၤယါဒီး တဲဝဲဒၣ်ဒ်န့ၣ်ယါဒီးနီၤ, တၢ်လၢပွဲစားန့ၣ် အဖုတဲအီၤလၢတဟါညါအံၤဒီး ပှၤကပှ့ၤဘုဒီးပွဲစားခင်လှိုင်သ့ၣ် ကဟဲယါဒီးနီၤ. တုၤလၢမုၢ်ဃ့ၢ်လီၤဘျီဒုန့ၣ် ပှၤကပှ့ၤဘုဒီးပွဲစားခင်လှိုင်သ့ၣ် ဟဲတုၤလၢ မၢ်ကၠံသ့ၣ်အအိၣ်ဒီး တဲသကိးဘၣ်ဃးဒီးဘုအပှ့ၤအကလံၤန့ၣ်လီၤ. တဲဝဲဒၣ်နီၢ်ကီၢ်ကၢ်န့ၣ်နီၤ, ဆ့တံကီၤလၤမးနီၤ, တဲဒၣ်စိၤဆၢကတီၢ်ဖဲန့ၣ်အခါန့ၣ် ကီၤလၤသူလၢညၣ်သူပံဝံၤ ဟးပှ့ၤပှၤစ့, ဟးဟ့ၣ်ဒုးလိၣ်ပှၤဆိစ့သ့ၣ်ကန့ၣ်မးနီၤ, ယံာ်ထီၣ်ယံာ်ထီၣ်ဘျီ ပှၤစ့အ့ၣ်ထီၣ်လီၤဒုန့ၣ် ပှၤဟ့ၣ်လီၤက့ၤတန့ၢ်လၢၤဘၣ်ဘျီဒုန့ၣ် သ့ပှၤစ့ ဟံးန့ၢ်ပှၤကျီၢ်ပှၤပနၢ်, မ့ၢ်ပှၤဖိမုၣ်မုၣ်ကနီၤမ့ၢ်အိၣ်ဒီးဟံးပှၤဒံၣ်ပှၤဖိန့ၣ်နီၤ, ခီပညီန့ၣ် အမျိုးမျိုးလီၤယါဒီး စိၤဖဲန့ၣ်ဆၢကတီၢ်ခါဒု ဆ့တံကီၤလၤမးနီၤ, ကီၤလၤသူဆ့တံဒုန့ၣ်န့ၣ် အမံၤပိၢ်ယဲယါဒီး မံၤဒိၣ်ယဲယါဒီး ပှၤသ့ၣ်တဖၣ်န့ၣ် အဝဲသ့ၣ်နၤအံၤသ့ၣ်န့ၣ် အဲၣ်ဒိးပှ့ၤသးဘု, ဘၣ်ဆၣ်သနာ်က့န့ၣ် အဖုန့ၣ်တဆါဘၣ်, မၢ်ကၠံဖုန့ၣ်တဆါဘၣ်, ဆါဝဲဒၣ်ဒီး ဘုကစၢ်မၢ်ကၠံခင်လှိုင် အပွဲစားလၢအဟဲကိးဝဲဒၣ်ဒီး သထ့သ့ၣ်တဖၣ်န့ၣ်လီၤယါဒီးနီၤ. မၢ်ကၠံအဖုန့ၣ် ဖဲၣ်က့ၤဝဲဒၣ်ဒီး ပာ်တ့ၢ်ဃာ် ဘုအစၢၤသွဲၣ် လၢကသူၣ်လီၤခဲမိတနံၣ်ဂီၢ်သ့ၣ်တဖၣ်န့ၣ်ဝံၤဘျီဒုန့ၣ် ဘုလၢအအိၣ်တီၢ်သ့ၣ်တဖၣ်အံၤ ဆါတနီၤဒီးပာ်အီၣ်တနီၤန့ၣ်လီၤ. စိၤအဆၢကတီၢ်ဖဲန့ၣ်အခါန့ၣ် တဲဒၣ်ပှၤဟ့ၣ်လီၤသးတၢ်လုၢ်တၢ်ပှ့ၤတၢ်အပှ့ၤတၢ်ကလံၤန့ၣ် ဟ့ၣ်လီၤသးဒီးစ့ညၣ်နၤဧၢနီၤ. စ့ညၣ်န့ၣ်န့ၣ် တဲဝဲဒၣ်အဝဲသ့ၣ်ဟဲကၠီၤဝဲဒၣ်ဒီး လၢတဲရၢပူၤမးနီၤ, ဟဲဝံဝဲဒၣ်လၢတဲရၢပူၤလီၤဒုန့ၣ်, ကဲ, ယပှ့ၤနဘုဝံၤလံ, ယကဟ့ၣ်လီၤနၤစ့လီၤ. ဖဲဖဲန့ၣ်န့ၣ် တဲဝဲဒၣ် အဝဲသ့ၣ်ကဟ့ၣ်လီၤစ့လီၤမးန့ၣ်အံၤ, ယဟ့ၣ်လီၤနၤစ့နၤလီၤ, ပှဲၤဘ့ၣ်ပှဲၤဘ့ၣ်ပှဲၤဘ့ၣ်, ပှဲၤလံနီၤ, ဟ့ၣ်လီၤသးကန့ၣ်မးတမ့ၢ်ဘၣ်နီၤ တဲဝဲဒၣ်. လၢအဝဲသ့ၣ်ခံဂၤဘၢၣ်စၢၤန့ၣ် အဝဲသ့ၣ်ဒါလီၤဒီးကီၢ်လဲၤတဘ့ၣ်, လၢကီၢ်လဲၤအခၢၣ်သးတီတီန့ၣ် ပာ်လီၤဒီးထးတလိၣ်တဲဝဲဒၣ်. ပှၤလၢကဟ့ၣ်လီၤစ့တဂၤမးနီၤ, ပှၤလၢပှ့ၤတၢ်တဂၤန့ၣ် ကဟ့ၣ်လီၤစ့လီၤန့ၣ်, အစ့သ့ၣ်တဖၣ်အံၤ အကလဲၤဟ့ၣ်လီၤလၢ မၢ်ကၠံအဖုအိၣ်ဒၤရံလိၤလိၤတထံၣ်ဃီန့ၣ် တသ့ဘၣ်. အကဘၣ်ကွံာ်လီၤဝဲဒၣ်အစ့ညၣ်တဘ့ၣ်အံၤ လၢထးတလိၣ်အံၤအလိၤမးနီၤ. အကွံာ်လီၤဝဲဒၣ်အစ့ညၣ်တဘ့ၣ်အံၤ မ့ၢ်သီၣ်ချ့, မ့ၢ်သီၣ်ကန့ၣ်မးဒီး မၢ်ကၠံဖုတူၢ်လိာ်ဟံးန့ၢ်စ့တဘ့ၣ်အံၤသ့န့ၣ်လီၤ. အခီပညီန့ၣ် ဖဲလၢအကွံာ်လီၤစ့ညၣ်ဖဲထးတလိၣ်အံၤအလိၤအခါန့ၣ်န့ၣ်, စ့ညၣ်တဘ့ၣ်အံၤမ့ၢ်တသီၣ်ဘၣ်, မ့ၢ်သီၣ်လၢကျဲး, မ့ၢ်သီၣ်ချး, မ့ၢ်သီၣ်ကကန့ၣ်ဟီဒ်န့ၣ်, အဝဲသ့ၣ်တဲဝဲဒၣ်လၢစ့အးမးနီၤ, စ့ဝဲအံၤန့ၣ် အတထီၣ်ဘးလၢၤဘၣ်ယါဒီး မ့ၢ်ဘၣ်တဲဖဲစိၤဆၢကတီၢ်ခါအံၤဒုး စ့ညၣ်ယါဒီးနီၤ, စ့ညၣ်စ့တဲာ်သ့ၣ်မနုၤသ့ၣ်လီၤဒုးန့ၣ် ပှၤတအဲၣ်ဒိးဟံးဘၣ်, လဲၤသးကန့ၣ်ယါဒီး, အဃိသတးဒီးအဝဲသ့ၣ်မ့ၢ်ပှ့ၤတၢ်န့ၣ်န့ၣ်နီၤ, စိၤဆၢကတီၢ်ဖဲန့ၣ်အခါန့ၣ် မ့ၢ်ဟ့ၣ်လီၤစ့န့ၣ် ဘၣ်ကွံာ်လီၤလၢထးတလိၣ်အလိၤမးနီၤ. ခီပညီန့ၣ် ဒါလီၤဝဲဒၣ်ကီၢ်လဲၤဟီဒုးန့ၣ် စ့သုတဖျိးထီၣ်လၢတၢ်ချၢ လၢဟီၣ်ခိၣ်လိၤသ့ၣ်လီၤမၢ်တဂ့ၤယါဒီးနီၤ, အဃိသတးန့ၣ် ကွံာ်လီၤဝဲဒၣ်လၢလၢပူၤချ့ ချ့ ချ့မးဒီး မၢ်ကၠံဖုန့ၣ်နီၤ, ဟံးန့ၢ်စ့သ့ၣ်တဖၣ်အံၤဒီး တဘ့ၣ်ခံဘ့ၣ်သၢဘ့ၣ်လီၤလၢလၢစ့ထဲလဲၣ်ဒီး မ့ၢ်ပှဲၤထီၣ်ဘျီဒုးန့ၣ် ဟ့ၣ်လီၤဘုအပှ့ၤဝံၤလံယါဒီး စိၤဆၢကတီၢ်ဖဲန့ၣ်အခါန့ၣ် ဘုအနး 100 မးန့ၣ် လီၤလၢဒီးစ့ညၣ် 50 န့ၣ်လီၤ. တုၤလၢအဝဲသ့ၣ်ဟ့ၣ်လီၤသးစ့ဝံၤဘျီဒုးန့ၣ် အဝဲသ့ၣ်ဘၣ်ငါဝဲဒၣ်ပှၤယီၤတၢ်ဖိမးနီၤ. ဖဲန့ၣ် မၢ်ကၠံ ဖီဒုးအီၣ်ပှၤယီၤတၢ်ဖိ ပှၤဟဲတူၢ်ငါလၢအဝဲသ့ၣ်အိၣ်, ဖီဒုးအီၣ်ဝဲဒၣ်ဒီးဆီတဘ့ၣ်, ဒုးအီၣ်ဝဲဒၣ်ဒီးသ့းခံကိၢ် တုၤလၢပှၤဆါဘုဆါဟုသ့ၣ်ဝံၤဘျီဒုးန့ၣ် တၢ်ယီၤထီၣ်လံ, ပှၤကအိၣ်ဘှံးလီၤအဃိသတးဒီး ပှၤဖံးတၢ်မၤတၢ်ဖိ, ပှၤတူၢ်ငါဖိ ပှၤမၤလဲအီၣ်ဖိသ့ၣ်တဖၣ်န့ၣ် အဝဲသ့ၣ် ကဟးထီၣ်လၢတၢ်မၤပူၤဒီး အဝဲသ့ၣ်ကက့ၤဟးလၢအဖိအမါအိၣ်ဧါ, မ့မ့ၢ်လၢဖိသၣ်ခွါသ့ၣ်မနုၤသ့ၣ်ဟီဒုးန့ၣ် အဝဲသ့ၣ်ကဟးပျီၢ်ဟးပၢ်ဟးဘူၣ်ဟးပှဲၤ ဟးဃုမုၣ်ကနီၤဖိသ့ၣ်မနုၤသ့ၣ်ယါဒီးနီၤ. တၢ်တနၤန့ၣ် အဝဲသ့ၣ်ဆါဘုဝံၤဘျီဒုးန့ၣ် မၢ်ကၠံဒီး ပှၤဟဲတူၢ်ငါဖိတဂၤ ဒီးအဖုန့ၣ် အဝဲသ့ၣ်ဆ့ၣ်နီၤဝဲလီၤ, လီၤဒုးန့ၣ် ဆ့ၣ်နီၤဘိလီၤယါဒီး နၤတကွံာ်ယၤတကွံာ် ဖီပၠးဒီးဆီတဘ့ၣ် ဖဲန့ၣ်ဆၢကတီၢ်န့ၣ် အဖုတဲအီၤလၢ မၢ်ကၠံဧၢ, နအီဝဲအံၤဘၣ်လံနီၤ, ခဲအံၤကီးန့ၣ် ယကမၢနလဲၤတၢ်အိၣ်တလိၣ်, နကဘၣ်လဲၤလၢခယဲဆူၣ်အသဝီတကပၤယါဒီး မၢ်ကၠံန့ၣ်တဲက့ၤအဖုလၢ မ့ၢ်ဖု, ခဲအံၤကီးန့ၣ် ယကလဲၤဒၣ်ဝဲ. ဖဲန့ၣ် မၢ်ကၠံဒီးပှၤဟဲတူၢ်ငါဒီးအဖု အဝဲသ့ၣ် အီၣ်တၢ်အီတၢ်ဝံၤဘျီဒုးန့ၣ် မၢ်ကၠံနုာ်လီၤမံန့ၣ်လီၤ. မုၢ်ဝါထီၣ်လံဒီး မုၢ်ထီၣ်လံဒီး မၢ်ကၠံတဂၤတဟူးထီၣ်ဒံးဘၣ်. မ့မ့ၢ်လၢအဖုအီၤဒုးန့ၣ် အဲၣ် မၢ်ကၠံတဂၤကလဲၤဟီလဲၣ်, မုၢ်ထီၣ်လံဒီး ယမၢအလဲၤလၢခယဲဆူၣ်အသဝီတကပၤဒီး တလဲၤကလဲၣ်. အဖုသးတထီလၢၤဘၣ်အဃိသတးဒီး အဖုန့ၣ်တဲအီၤလၢ မၢ်ကၠံ, တၢ်လံၤခွါ, မၢ်ကၠံ, ဝဲဆၢထၢၣ်ဟီသု, ယတဲနၤ, နကဘၣ်လဲၤလၢ ခယဲဆူၣ်သဝီတမ့ၢ်ဧါ. အဖုတဲအီၤဒ်န့ၣ်တခီခီဒီး ခွဲးဂဲၤဆၢထၢၣ်အီၤဒီးအခီၣ်န့ၣ်လီၤ. မ့မ့ၢ်လၢမၢ်ကၠံအီၤဒုးန့ၣ် နီၣ်ထီၣ်သးဒီး ဖုဧၢ, ယလဲၤဝံၤလံဖု. မၢ်ကၠံန့ၣ် ဂဲၤဆၢထၢၣ်လီၤတဲဖုယါန့ၣ်နၤ, ဟါ, နလဲၤခယဲဆူၣ်အသဝီဝံၤလံဧါ, နလဲၤဆ့လဲၣ်. ဒီးဖု, နတဲယၤလၢ ယကဘၣ်လဲၤလၢခယဲဆူၣ်သဝီတမ့ၢ်ဧါ. ဖဲလၢနသုနုာ်လီၤမံအဆၢကတီၢ်န့ၣ် ယလဲၤဝံၤလံမးဖု. ဟါ, ပနုာ်လီၤမံန့ၣ် နလဲၤလၢပနုာ်လီၤမံအခါန့ၣ်လံ. မ့ၢ်ဝဲယၤဖု, နတဲယၤယဘၣ်လဲၤလၢခယဲဆူၣ်သဝီမ့ၢ်ဧါ. ဖဲနသုနုာ်လီၤမံဘျီဒုန့ၣ် ယလဲၤတုၤလၢခယဲဆူၣ်အသဝီဝံၤဘျီဒုဒီး ယတုၤလံဘျီဒုန့ၣ် ယဟးက့ၤကဒါအံၤလီၤမးဖု, ယဟးက့ၤဘျီဒုန့ၣ် ယမံဝဲန့ၣ် ယမံတုၤလၢခါအံၤန့ၣ်ဖု တၢ်ယၤ သံဝ့ၤဆိဝဲန့ၣ် ဘၣ်လဲၣ် မၢ်ကံဧၢ, ယမၢနလဲၤလၢခယၤစူအသဝီန့ၣ်ယါ, ယကမၢနလဲၤမၤတၢ်အိၣ်တခါခါအဃိသတးန့ၣ် ယမၢနလဲၤ, တမ့ၢ်လၢယမၢနလဲၤလၢခယၤစူသဝီဒီးလဲၤတုၤဘျီ ယမၢနဟးက့ၤယါန့ၣ် တမ့ၢ်ဘၣ်. တမ့ၢ်လၢယမၢနလဲၤတုၤဘျီဟးက့ၤလီၤကန့ၣ် တမ့ၢ်ဘၣ်. နၤတဂၤအံၤဒုး ယကဘၣ်တဲနၤဒ်လဲၣ်, တၢ်အံၤမ့ၢ်တဲအီၤဒီး တၢ်အံၤတမ့ၢ်နတၢ်ကမၣ်ဘၣ်ယဲ, တၢ်အံၤလိၣ်လၢယတၢ်ကမၣ်လီၤ, ယတၢ်ကမၣ်လီၤ. ခီဖျိလၢယတတဲဘၣ်နၤ လီၤတံၢ်လီၤဆဲးဘၣ်အဃိသတးန့ၣ် မ့ၢ်န့ၣ်လီၤနီၤ, မၢ်ကံန့ၣ်မ့ၢ်ပှၤဒ်န့ၣ်တဂၤ, နသုကွၢ်ပၠးဝဲမး, အဖုတဲအီၤလၢ ခဲအံၤကီးနကဘၣ်လဲၤလၢ သဝီဝဲန့ၣ်လီၤဒီး အဝဲလဲၤတမ့ၢ်ဧါနီၤ, လဲၤဝံၤဘျီဒုဒီးဟးက့ၤ, တၢ်အဖုတဲအီၤတုၤဖဲန့ၣ်လီၤမးနီၤ, နလဲၤမ့ၢ်တုၤန့ၣ် နကဘၣ်မၤမနုၤဒုမနုၤဒုလဲၣ် အဖုတတဲအီၤဒီး, အဃိသတးန့ၣ်နီၤ အဝဲလဲၤတုၤလီၤဒုဒီး အဝဲဟးက့ၤ အမူဒါဝံၤလံယါဒီးနီၤ, နမ့ၢ်လဲၤတဲအါအီၤတၢ်ဟီဒုန့ၣ် လီၤဂာ်ကၢ်သိးဒီးနနာ်ဒိၣ်မ့ၢ်အီၤဒီးယါဒီးနီၤ မၢ်ကံန့ၣ် အတၢ်အိၣ်မူ normal လီၤ, ယိယိဖိလီၤနီၤ, အဝဲ pure life လီၤမးနီၤ, တဟ့ၣ်ပှၤတၢ်ကီတၢ်ခဲနီတမံၤဘၣ်, တမၤကီမၤခဲတၢ်ဘၣ်, တအ့ၣ်လိာ်ဆိးက့လိာ်သးဘၣ်, ကွၢ်ပှၤတမုာ်ဘၣ်သ့ၣ်ဧါ တနာ်လိာ်ဧါ မနုၤဒုလဲၣ်, တအိၣ်နီတမံၤဘၣ်. ဟီဒီးလၢအခိၣ်နူာ်ပူၤန့ၣ် အိၣ်ထဲ မ့ၢ်ယကဘၣ်မၤစၢၤပှၤဒ်လဲၣ်, လၢသဝီပူၤန့ၣ် မ့ၢ်တနံၤညါအံၤ မ့ၢ်ပှၤလိၣ်ဘၣ်တၢ်မၤစၢၤဖဲလဲၣ်, ဘၣ်ဒီးအခိၣ်နူာ်ပူၤန့ၣ် အိၣ်တၢ်သ့ၣ်တဖၣ်န့ၣ်လီၤ. အဟးဃုတၢ်ဖံးတၢ်မၤလၢသဝီပူၤ မ့ၢ်တအိၣ်လၢၤဘၣ် မ့ၢ်တဘၣ်လၢၤဘၣ် လီၢ်ခံကတၢၢ်န့ၣ် မၢ်ကံပၢၢ်ထီၣ်လၢသီခါဖၠၣ်လံနီၤ. မၢ်ကံထိးလီၤသီခါဖၠၣ် ခွဲပျီသီခါဖၠၣ်ကရၢၢ်, မၢ်ကံသ့ဃၢၤလီဘံၣ်လီခီ ထိးလီၤသီခါတဘ့ၣ်ဧါ ထိးလီၤဖၠၣ် မ့ၢ်စုၣ်န့ၢ်သီခါအတၢ်ဘီသ့ၣ်ဧါ အိၣ်ဘှံးအိၣ်သါတချုးက့ၢ်ဘၣ်နီၤ, မၢ်ကံအတၢ်မၤအါတပှၢ်က့ၢ်လီၤ. ဘၣ်ဆၣ်သနာ်က့ တဲဝဲဒၣ် မၢ်ကံန့ၣ် အတၢ်ဖံးတၢ်မၤမ့ၢ်စိမ့ၢ်အါထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် မုၢ်ဟါလီၤဆၢကတီၢ် တချုးလၢတၢ်ခံးဒံးဘၣ်န့ၣ် မၢ်ကံ လဲၤလၢသဝီခိၣ်ထီၣ်ကမါနံၤ လၢချၢၣ်တထူၣ်အခီၣ်ထံးန့ၣ် မၢ်ကံ လဲၤဒွဲၣ်ထီၣ်ပနဲသ့ၣ် ပနဲနၢမူသ့ၣ်အမှ့ဒဲးသ့ၣ် ဝံၤမးဒီး မၢ်ကံက့ၤလၢအဖုအိၣ်န့ၣ်လီၤ. မၢ်ကံအလဲၤဒွဲၣ်ပနဲဖဲချၢၣ်ခီၣ်ထံးအံၤန့ၣ် အတၢ်တပျဲးနီတနံၤဘၣ်. စးထီၣ်လၢအစးထီၣ်ဒွဲၣ်ဝဲတနံၤ, စးထီၣ်လၢစးထီၣ်ဒွဲၣ်ဝဲတတၢတနံၤန့ၣ် တုၤလီၤလၢတနံၤညါအံၤန့ၣ် တပျဲးနီတနံၤဘၣ်နီၤ, ကိးဟါဒဲးလီၤနီၤ. ခီဖျိလၢမၢ်ကံန့ၣ် အလဲၤဒွဲၣ်ထီၣ်ပနဲဖဲ သဝီခိၣ်ထီၣ်ကမါအကပၤ လၢချၢၣ်အခီၣ်ထံးန့ၣ် ပှၤသ့ၣ်ညါခဲလၢာ်လီၤယါဒီး ယံာ်ထီၣ်ယံာ်ထီၣ်ဘျီ ပှၤသ့ၣ်ညါအါထီၣ်ဘျီဒီး ပှၤစံးအီၤယါဒီးနီၤ, ပှၤသဝီဖိသ့ၣ်တဖၣ်န့ၣ်တဲအီၤလၢ တမ့ၢ်ဘၣ် မၢ်ကံ, နလဲၤဒွဲၣ်ပနဲလၢ သဝီခိၣ်ထီၣ်ကမါအကပၤဖဲချၢၣ်တထူၣ်န့ၣ်အခီၣ်ထံးန့ၣ် နလဲၤဒွဲၣ်မၤမနုၤဒ်လဲၣ်. ပထံၣ်နလဲၤဒွဲၣ်ပနဲကိးဟါဒဲးလီၤမး. ပှၤမ့ၢ်စံးအီၤဒ်န့ၣ်န့ၣ် မၢ်ကံန့ၣ်က့ၤတဲက့ၤပှၤလၢ အါ, လၢသဝီခိၣ်ထီၣ်ကမါနံၤ ချၢၣ်တခိၣ်န့ၣ်, ချၢၣ်တခိၣ်န့ၣ်အလိၤန့ၣ်ဧါ, အိၣ်ဒီးဖိသူဒီး အိၣ်ဒီးဖုဝါတပၤဖဲန့ၣ် ယလဲၤဒွဲၣ်န့ၢ်အီၤပနဲသ့ၣ်နၤသ့ၣ်န့ၣ်ဧါ, ကၢ်သိးဒီးဖုဝါတပၤန့ၣ် အကဘါဘၣ်ဖယါအဂီၢ်, အကဘါလီၤဘၣ်ဖယါအဂီၢ်န့ၣ် အလိၣ်ဘၣ်ပနဲနၢမူ, အလိၣ်ဘၣ်ပနဲတၢ်ကပီၤတမ့ၢ်ဧါ, အဃိသတးန့ၣ် ယလဲၤဒွဲၣ်န့ၢ်အီၤဒၣ်လီၤ. ဘျီဒုန့ၣ် ပှၤမ့ၢ်စဲးစံးအီၤတၢ်ဂ့ၢ်လၢအဂုၤအဂၤလၢအဃၣ်ဃၢၤဟီဒုန့ၣ် မၢ်ကံတစံးဆၢလၢၤဘၣ်. မၢ်ကံတဲအံၤလၢ တသ့ၣ်ညါဘၣ်, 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 လဲၤလဲၤန့ၣ်လီၤ. တုၤလၢ နၤက့ၤယၤက့ၤမးနီၤ, ပှၤမၤအီၣ်စ့ဖိသ့ၣ် ပှၤတူၢ်ငါဖိသ့ၣ် မၤစ့ဝံၤနၤက့ၤယၤက့ၤဘျီဒုန့ၣ် အိၣ်ဘှံးအိၣ်သါဘၣ်တတဲာ်တတီၤဖိဝံၤဒီး တုၤလီၤလၢတၢ်စူၤလီၤထီၣ် တၢ်စူၤလီၤသီမးနီၤ. ဆၢကတီၢ်ဖဲန့ၣ်အခါဒု ပှၤမၤအီၣ်စ့ဖိသ့ၣ်တဖၣ် ကဘၣ်ကတဲာ်ကတီၤထီၣ်က့ၤ တၢ်ပီးတၢ်လီလၢကမၤအီၣ်စ့အဂီၢ်ယါဒီးနီၤ, ဘၣ်ကတဲာ်ကတီၤထီၣ်က့ၤအသးလၢ ကဝၢ်လီၤကနုာ်လီၤလၢစ့ပူၤအဂီၢ်န့ၣ်လီၤယါဒီးနီၤ. ဖဲန့ၣ်အခါန့ၣ် ပှၤလၢအတူၢ်ငါသ့ၣ်တဖၣ်မ့ၢ်နီၤ, ပှၤလၢဖံးတၢ်မၤတၢ်ဟးမၤလဲအီၣ်ပှၤစ့ၤသ့ၣ်တဖၣ်န့ၣ်န့ၣ်, အဝဲသ့ၣ်နၤအံၤသ့ၣ်န့ၣ် ဟးဘူၣ်ဟးပှဲၤက့ၤလၢဖိမါအိၣ်က့ၤလီၤကျိၣ်စ့နီၤ, မ့မ့ၢ်ဖိသၣ်ခွါသ့ၣ်ဟီဒုန့ၣ် ဟးမုၣ်ကနီၤဧါ, ဟးပှ့ၤတၢ်ကူတၢ်သိးတၢ်လၢအဲၣ်ဒိးသ့ၣ်တဖၣ် ဝံၤဘျီဒုန့ၣ် တုၤလၢအဆၢကတီၢ် တုၤလၢကဘၣ်နုာ်လီၤလၢစ့ဝံၤဘျီဒုန့ၣ် အဝဲသ့ၣ်ဟးက့ၤနုာ်လီၤဖှိၣ်ဂ့ၤလံယါဒီးနီၤ, ဟးက့ၤဝၢ်လီၤဂ့ၤလၢတၢ်ဖံးတၢ်မၤလီၢ်, မ့ၢ်အဝဲသ့ၣ်ကလဲၤတူၢ်ငါဘၣ်သးဖဲလဲၣ်, နၤပျဲၢ်ယၤပျဲၢ်ယါဒီး နၤသထ့ယၤသထ့, နၤစ့ကစၢ်ယၤစ့ကစၢ်, နၤကိးယၤကိးယါဒီး တုၤလၢမၢ်ကၠံဒီးအဖု အဝဲသ့ၣ်အစ့န့ၣ် အစ့ပှၤမၤတၢ်ဖိ ဟးက့ၤဘျီဒုန့ၣ် အဝဲသ့ၣ်ကိးကဒါက့ၤအလီၢ်လီၢ်လီၤမ့ၢ်နီၤ, တဆီတလဲပှၤမၤတၢ်ဖိပှၤတူၢ်ငါတၢ်ဖိဘၣ်. ဖဲန့ၣ်အဝဲသ့ၣ် ပှၤမၤတၢ်ဖိဟးက့ၤတုၤဘျီဒုန့ၣ် မၤသံလီၤဒီးဆီ, ဒိသံလီၤဆီဘျီဒုန့ၣ် အဝဲသ့ၣ်ကဖီအီၣ်တ့ၤအီၣ်ဒၣ်ယါဒီး မ့ၢ်ဘျီဒုန့ၣ် ကမၤဘူၣ်မၤပှဲၤကလုၢ်ထီၣ်ပာ်ထီၣ်ဝဲဒၣ်စ့သ့ၣ်နၤသ့ၣ်က့ၤ, အဃိသတးဒီးအဝဲသ့ၣ်လိၣ်ဘၣ်သ့ၣ်မုၣ်န့ၣ်လီၤ. ဂီၤဂီၤသီသီ မၢ်ကၠံ ထီထီၣ်လ့ၣ်ထီထီၣ်ကျီၢ်ဘျီဒုန့ၣ် နီၣ်ထီၣ်ကျီၢ်ဒီး လၢလ့ၣ်ပူၤန့ၣ် ပှၤတူၢ်ငါဖိခံဂၤဒီးမၢ်ကၠံ ပျးထီၣ်လိာ်သးခံဒီး လဲၤဃုအီၣ်သ့ၣ်မုၣ်လၢပှၢ်ပူၤန့ၣ်လီၤ. တုၤလၢအဝဲသ့ၣ်လဲၤတုၤလၢပှၢ်ပူၤဘျီဒုန့ၣ် ဃ့ခွဲးလၢပှၢ်ကစူၤကစၢ်သ့ၣ်နၤသ့ၣ်အိၣ်ဝံၤမးဒီး အဝဲသ့ၣ်ကျီအီၣ်သ့ၣ်မုၣ်, ခီဖျိလၢသ့ၣ်မုၣ်အါမ့ၢ်နီၤ, မ့ၢ်ဘျီဒုန့ၣ် သ့ၣ်ဒ့ဝၣ်ဒ့အဃံထီသ့ၣ်နၤသ့ၣ်, သ့ၣ်ဒ့ကၢ်သ့ၣ်နၤသ့ၣ်အိၣ်ဒီဒူၣ်အဃိသတးဒီး တဂီၤမုၢ်ထူၣ်အတီၢ်ပူၤန့ၣ် န့ၢ်အီၣ်သ့ၣ်မုၣ်ဖးအါညါလံ, န့ၢ်အီၣ်သ့ၣ်မုၣ်လ့ၣ်တခိၣ်ဂီၢ်လံယၤဒီးနီၤ. လဲၤဃုသ့ၣ်မုၣ် ဟးက့ၤတီသ့ၣ်မုၣ်ဝံၤ ဘၣ်ဘိးတဲလီၤဒီး ဘၣ်ဖျါသဲၣ်ဖးဒီး ဘၣ်ရဲၣ်လီၤဒီး အဝဲန့ၣ်မး နသူအီၣ်အီၤကန့ၢ်လီၤတမ့ၢ်ဧါနီၤ. သ့ၣ်မုၣ်အတၢ်ဂ့ၢ်ဝံၤဘျီဒုန့ၣ် အိၣ်ဒံးလၢကျီၢ်အ့ၣ်တၢ်ဂ့ၢ်, ဘၣ်ဟးဝးဖှိၣ်ထီၣ်ကျီၢ်အ့ၣ်သ့ၣ်တဖၣ်အံၤဘျီဒုန့ၣ်နီၤ, ဘၣ်တီၣ်ထီၣ်လၢလ့ၣ်ပူၤ မ့ၢ်ဘျီဒုန့ၣ် ဘၣ်က့ၤထုး, က့ၤထုးလီၤဒုန့ၣ် ဘၣ်ဟးလူလီၤလၢစ့ၤခီပူၤယါဒီးနီၤ, ဘၣ်ဟးဘှဲၣ်လီၤကျီၢ်အ့ၣ်သ့ၣ်တဖၣ်အံၤလၢစ့ၤခီပူၤတခီဘၣ်တခီန့ၣ်လီၤ. ဒ်သိးဒီးဘုမဲထီၣ်ကဂ့ၤအဂီၢ်န့ၣ်လီၤ. မူခိၣ်စးထီၣ်စူၤလီၤဘျီဒုန့ၣ် မၢ်ကၠံဒီးပှၤမၤလဲအီၣ်တၢ်ဖိသ့ၣ်တဖၣ် အဝဲသ့ၣ်ဘၣ်နုာ်လီၤလၢစ့ပူၤယါဒီးနီၤ, ဘၣ်ဝၢ်လီၤဖံးတၢ်မၤတၢ်လံ. ဒ်အညီနုၢ်ပှၤမၤအီၣ်စ့ဖိသ့ၣ်တဖၣ် အဝဲသ့ၣ် အတၢ်ပာ်ပနီၣ်ဝဲဒၣ်န့ၣ်မ့ၢ်နီၤ, ဖဲမ့ၤ 25 သီ, ဖဲတၢ်လီၢ်ဝံၤတယံၤ သ့ၣ်တဖၣ်တဖၣ်န့ၣ်န့ၣ် အဝဲသ့ၣ်မ့ၢ်စးလီၤထဲလီၤစ့ မၤအီၣ်ဘုန့ၣ် အဂ့ၤကတၢၢ်လီၤယါဒီး ပှၤမၤအီၣ်စ့ဖိသ့ၣ်တဖၣ်အတၢ်အိၣ်မူန့ၣ် နးဒိၣ်မးတဲဒၣ် ကီခဲဒိၣ်မး, ဘၣ်ဂဲၤဆၢထၢၣ်လၢ ဂီၤဂီၤသီသီ 4 နၣ်ရံၣ် ဘၣ်ဟူးထီၣ်ဒုးအီၣ်ကျီၢ်ဆၣ်, ဘၣ်ဆီလီၤလီၢ်ဘိ မ့ၢ်ဘျီဒုန့ၣ် ဘၣ်ယီဒီး ဖ့ကမူၣ်ဧါ မ့ၢ်ပဲအအ့ၣ်သံးသ့ၣ်ဧါ မ့ၢ်ဘျီဒုန့ၣ် ယီဃုာ်ဒီးထံလူဒီးထံလီၤဒုန့ၣ် ဘၣ်ဒုးအီၣ်ကျီၢ်ဆၣ် တုၤလၢမုၢ်ဟဲထီၣ်ဘျီဒုန့ၣ် ဘၣ်မူၤထီၣ်ဒီးကျီၢ်, ဘၣ်ထဲလီၤစ့ယါဒီးနီၤ. နထဲလီၤစ့န့ၣ် နထဲကနၣ်န့ၣ် ကဘၣ်နုာ်လီၤလၢဟီၣ်ခိၣ်လာ်န့ၣ် အစှၤကတၢၢ်စုလွံၢ်ဖျၢၣ်, အစှၤကတၢၢ်န့ၣ်တထါမ့ၢ်နီၤ, အါကတၢၢ်န့ၣ်တထါ, ဒ်သိးဒီးထဲကနၣ်ကဝၢ်လီၤလၢဟီၣ်ခိၣ်လာ်တထါစုလွံၢ်ဖျၢၣ်အဂီၢ်န့ၣ်န့ၣ် ပှၤကညီမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, လီၤဘှံးလီၤတီၤဒိၣ်မးလီၤ. စးထီၣ်လၢဂီၤခီတုၤလၢမုၢ်ဘၣ်လီၤန့ၣ်နီၤ, အိၣ်ဘှံးဘၣ်ဖဲမုၢ်ထူၣ်တထံၣ်, ပှၤမၤအီၣ်စ့ဖိတၢ်အိၣ်မူဒီး နဟးဆှဲးမူခိၣ်စူၤမူခိၣ်လီၤတၢ်ကိၢ်တၢ်ခုၣ်တန့ၢ်နီတကၠိၢ်ဘၣ်, ဘၣ်ဝၢ်လီၤလၢစ့ပူၤန့ၣ် ဘၣ်ဝၢ်လီၤလီၤ. တုၤလၢအဝဲသ့ၣ်သ့တၢ်မၤအိၣ်ဘှံးအိၣ်သါဘျီဒုန့ၣ် ပှၤမၤလဲအီၣ်တၢ်ဖိန့ၣ်မ့ၢ်နီၤ, တဲမၢ်ကၠံလၢ တမ့ၢ်ဘၣ်မၢ်ကၠံ, နလဲၤဒွဲၣ်ထီၣ်ပနဲနၢမူ, နလဲၤဒွဲၣ်ထီၣ်ပနဲ, ဖဲချၢၣ်တထူၣ်န့ၣ် အခီၣ်ထံးမးမးလီၤတမ့ၢ်ဧါ. အၢဒီး, မ့ၢ်မၢ်, နလဲၤမၤဘူၣ်အီၤတဘၢဘၢန့ၣ်န့ၣ်, အတဟ့ၣ်လီၤနၤတၢ်နီတမံၤဧါ. ဟါ, တမ့ၢ်ဘၣ် ကၠီကဲတီ, မတၤတဂၤကဟ့ၣ်လီၤယၤတၢ်ဒီး မတၤတဂၤကဘၣ်ဟ့ၣ်လီၤယၤလဲၣ်. ကကါအံၤ မၢ်ကၠံ, နတဲလၢဖဲချၢၣ်တထူၣ်န့ၣ်အလိၤန့ၣ် အိၣ်ဒီးဖုဝါတပၤတမ့ၢ်ဧါ. နဃ့လၢအအိၣ်သု, ဒ်သိးဒီးယနၢ်ဟူဘၣ်ပဖုပဖံလၢညါ ပှၤသူၣ်က့သးပှၢ်တဲဝဲဒၣ်န့ၣ်, ဒ်သိးဒီးဖုဝါ ယိကစိနးသ့ၣ်မနုၤသ့ၣ်တဖၣ်န့ၣ်န့ၣ်, မ့မ့ၢ်ပှၤသူၣ်ဂ့ၤသးဝါ ပှၤသူၣ်ယိၤသးဘျၢသးတီသ့ၣ်တဖၣ်န့ၣ်န့ၣ်, အဝဲသ့ၣ်ဟ့ၣ်လီၤထူဖိလွဲဖိ ကျိၣ်ဖိစ့ဖိသ့ၣ်သ့က့ၤ တဲဝဲဒၣ်. အဃိသတးန့ၣ် နဃ့ပၠးဝဲမး မၤကံ မ့ၢ်ကန့ၣ် ယမ့ၢ်န့ၢ်တၢ်သ့ၣ်တဖၣ်န့ၣ်ဘျီ ယကဘၣ်မၤမနုၤဒ်လဲၣ်. ပှၤအံၤ မၤကံနၤတဂၤယၤ နဖးအီၣ်ပီညါအီၤ, sorry, တမ့ၢ်ဘၣ်, ယကအံၤ မၤကံ, နမ့ၢ်န့ၢ်ထူသ့ၣ်စ့သ့ၣ်ဘျီဒုန့ၣ် တၢ်လၢနအဲၣ်ဒိးမၤနမၤန့ၢ်, တၢ်လၢနအဲၣ်ဒိးပှ့ၤနပှ့ၤန့ၢ်တမ့ၢ်ဧါ. မ့ၢ်ဘျီဒုန့ၣ် နလဲၤတရံးမုၣ်ကနီၤလၢသဝီခၢၣ်သးအိၣ်တဂၤမ့ၢ်ဧါ, အမံၤဒ်လဲၣ်, အ့သးမၢ်, မုၣ်ကနီၤဖိအ့သးမၢ်တဂၤန့ၣ်, နမ့ၢ်လဲၤဃ့အီၤဒီး, နမ့ၢ်လဲၤတီၣ်ထီၣ်ဃ့အီၤဒီးကျိၣ်ဖိစ့ဖိသ့ၣ်တဖၣ်အံၤဒီး, နကန့ၢ်ဘၣ်အီၤလီၤတံၢ်လီၤ ယတဲနၤ. ဟါ, ကၠီကဲတီဧၢ, အဝဲသ့ၣ်အဒီဖိမိၢ်န့ၣ် အကဲမုၣ်ကမဲမး, အဃိသတးန့ၣ် ယလဲၤမၤစၢၤဝဲသ့ၣ်တၢ်ကန့ၣ်ဒၣ်လီၤ. မ့ၢ်အမ့ၢ်ဧါ မၤကံ, နကွၢ်အီၤတဂ့ၤဘၣ်နီၢ်ကီၢ်လီၤဧါ. ယကတဲနၤလၢအံၤ မၤကံ, ဘုပွဲစားကစၢ်ဒီး ကၠီခ့လဲၣ်န့ၣ်ဧါ, အလဲၤတရံးဒၣ်ဖဲဖဲန့ၣ် မးမးလီၤ. ခဲကီးနကအိၣ်တီၢ်ဒီး ဟါ, မ့ၢ်အီၤ ကၠီကဲတီ, အါ, မ့ၢ်ကန့ၣ်ဒုးတကဲထီၣ်ဒံးဘၣ်, တကဲထီၣ်ဒံးဘၣ်. ဒ်သိးဒီးကၠီကဲတီနတဲယၤဖဲမုၢ်ကၢၤဒ်လဲၣ်, ပမ့ၢ်ဃ့ဒၣ်လၢဖုဝါသ့ၣ်နးသ့ၣ်နးသ့ၣ်အိၣ်န့ၣ်, အဟ့ၣ်လီၤပှၤထူသ့ၣ်စ့သ့ၣ်တမ့ၢ်ဧါ. မ့ၢ်ဝဲမၤကံ အဃိသတးန့ၣ် ယတဲနၤဃ့. မ့ၢ်ကန့ၣ်ဒုး ဒ်သိးဒီး အကၠီကဲတီတဲယၤန့ၣ်, ယကဘၣ်လဲၤဃ့ပၠးဝဲတၢ်လၢ ဖုဝါတပၤန့ၣ် အိၣ်နီတထံၣ်ဧါ. အနီၢ်ကီၢ်တခီန့ၣ် ကၠီကဲတီန့ၣ် အဟဲတူၢ်ငါလၢ မၤကံသ့ၣ်အစ့ပူၤမးနီၤ. ကၠီကဲတီန့ၣ် အမုာ်ဒီးမၤကံယဲဒီး အဝဲသ့ၣ် ဒုးလီၤသးလံအဃိသတးဒီး, လီၤဒုးလီၤသးလံအဃိသတးဒီး, မၤကံအီၤဒုန့ၣ် မၤသးတအဲၣ်ပှဲၤအဲၣ်ပှဲၤဒိၣ်ဒိၣ်ဘၣ် ဖှံဖုးဖှံဖုးအဃိသတးန့ၣ်, ကၠီကဲတီ မၤကလံအီၤဒီး တဲလိာ်ကွဲအီၤဒၣ်လီၤယၤဒီးနီၤ. မ့မ့ၢ်လၢမၤကံအီၤဒုန့ၣ် ဆိကမိၣ်လၢနီၢ်ကီၢ်ဘျီဒုန့ၣ်နီၤ, တဘျီလၢ်လၢ်လၢအမ့ၢ်လဲၤဒွဲၣ်ထီၣ်ဖီနၢမူပနဲနၢမူသ့ၣ်န့ၣ်, အစူၢ်တောင်းဒီးအဃ့ဝဲဒၣ်လၢ ဖုဝါဧၢ ယၤဒီးနီၤ, ဟ့ၣ်လီၤယၤ ထူဖိလွဲဖိကျိၣ်ဖိစ့ဖိသ့ၣ်ယၤဒီး, စးထီၣ်ဖဲန့ၣ်ဝံၤအလီၢ်ခံန့ၣ် မၤကံတဂၤ တဘျီလၢ်လၢ်လၢအမ့ၢ်ဒွဲၣ်ထီၣ်ပနဲဖီနၢမူန့ၣ်, ဃ့ထူဃ့စ့လၢ ဖုဝါတပၤအံၤအိၣ်ထီဘိန့ၣ်လီၤ. ထဲလီၤစ့ဝံၤဘျီဒုန့ၣ်, စးထီၣ်ဖှံလီၤဘုဖိလံ. အဝဲသ့ၣ်ဖှံလီၤဘုဝံၤအိၣ်ဘှံးအိၣ်သါဘျီဒုန့ၣ်, ကၠီကဲတီန့ၣ် တဲလိာ်ကွဲကဒီး, ဟ့ၣ်ကဆၣ်ထီၣ်ကဒီး မၤကံအခံလၢ တမ့ၢ်ဘၣ် မၤကံ, ဘၣ်ယၤနလဲၤဃ့ဒၣ်လၢ ချၢၣ်ကစၢ်အိၣ်ဧါ မ့ၢ်ဖုဝါတပၤန့ၣ်အိၣ်န့ၣ်, ဖးယံာ်လံတမ့ၢ်ဧါ. အတဟ့ၣ်လီၤနၤတၢ်နီတမံၤဒံးဧါ. အတဟ့ၣ်လီၤယၤဒံးဘၣ် ကၠီကဲတီဧၢ, ယဃ့ကိးနံၤဒဲးလီၤဒီး သ့ၣ်ညါလၢၤက့ဘၣ်. မၤကကအံၤ မၤကံ, တဘျီညါအံၤနမ့ၢ်ဃ့န့ၣ်ဧါ, တဲကကအံၤ. ဟါ, ဘၣ်တဲဒ်လဲၣ် ကၠီကဲတီ. ကကအံၤ မၤကံ, နဘၣ်တဲအီၤလၢ ကဲ ဖုဝါဧၢ, နမ့ၢ်ဟ့ၣ်လီၤယၤထူဖိလွဲဖိန့ၣ်န့ၣ်, ယမ့ၢ်န့ၢ်ထီၣ်ထူဖိလွဲဖိစ့သ့ၣ်နၤသ့ၣ်န့ၣ်န့ၣ် ယကမၤဘူၣ်န့ၢ်တၢ်လၢနဂီၢ်ဒၣ်ဝဲ, ဘျီဒုန့ၣ် ယကသူၣ်ထီၣ်န့ၢ်နၤဖၠၣ်သ့ၣ်နၤသ့ၣ် ယကမၤဘူၣ်န့ၢ်တၢ်လၢနဂီၢ်ကံကံကဲကဲယၤဒီး, နမ့ၢ်တဟ့ၣ်လီၤယၤဘၣ်ဟီဒုန့ၣ်, ယတဟဲဒွဲၣ်ပနဲသ့ၣ်ဖီနၢမူသ့ၣ်နီတမံၤလၢၤဘၣ်. တုၤလၢကူကဲတီန့ၣ် အတၢ်ဟ့ၣ်ကူၣ်ဟ့ၣ်ဖးအီၤဒ်န့ၣ်ဘျီဒုန့ၣ်, မ့မ့ၢ်လၢမၤကံအီၤဒုတၢ် အကစၢ်တပံဘၣ် ခိၣ်နူာ်တပှဲၤဘၣ်ပၠးလံမ့ၢ်ဧါနီၤ, နလဲၤမၠီၤထီၣ်ပၠးကန့ၣ်ဘျီ အဝဲတဂၤမၤဝဲသုနီၤ. တဲက့ၤကၠီကဲတီလၢ မ့ၢ်နီၤ ကၠီကဲတီ, ဒ်သိးနတဲပၠးယၤန့ၣ်လီၤ, ယကဘၣ်လဲၤတဲယၤန့ၣ်နီတထံၣ်ဧါ. တုၤလၢမုၢ်ဟါလီၤဆၢကတီၢ်န့ၣ်နီၤ, မၤကံတဂၤ လၢချၢၣ်တထူၣ်အခီၣ်ထံး ဒွဲၣ်ထီၣ်ပနဲနၢမူဖီနၢမူအံၤဘျီဒုန့ၣ်နီၤ, ထုကဖၣ်သးကမဲာ်သးကမီၤထီၣ်ဒၣ်ယၤဒီး အဖုဝါလၢအအိၣ်လၢချၢၣ်တခိၣ်အလိၤတဂၤဧၢ ယၤဒီးနီၤ, ယဃ့တၢ်လၢနအိၣ်ဒီးဖးယံာ်လံက့, နတဟ့ၣ်ယၤတၢ်နီတမံၤက့ဘၣ်. မ့မ့ၢ်လၢယၤဟီဒုန့ၣ်ယၤ, ဒ်သိးဒီး ဖုဝါ ကဘူၣ်ထီၣ်ဘါထီၣ်ဘၣ်ဖယါအဂီၢ်န့ၣ်န့ၣ်, ယဟဲဟ့ၣ်လီၤနၤဒီးပနဲ ဒီးဖီနၢမူသ့ၣ်မနုၤသ့ၣ်. မ့မ့ၢ်လၢအဖုဝါဟီဒုန့ၣ် နတဟ့ၣ်လီၤယၤတၢ်နီတမံၤဘၣ်. တလိၣ်ဘၣ်, နမ့ၢ်တဟ့ၣ်လီၤယၤဘၣ်ဟီဒုန့ၣ် ယတဟဲနီတဘျီလၢၤက့ဘၣ်. နမ့ၢ်ဟ့ၣ်လီၤယၤဟီဒုန့ၣ် ယကမၤဘူၣ်န့ၢ်တၢ်လၢနဂီၢ်, ယကသူၣ်ထီၣ်န့ၢ်နၤဖၠၣ်, ယကမၤဘူၣ်န့ၢ်နၤတၢ်ဒိၣ်ဒိၣ်မုၢ်မုၢ်ဒီးကံကံကဲကဲလီၤယၤဒီး. မၢ်ကံတဂၤ ကွၢ်ဖဲကစၢ်ဆိကမိၣ်ဘၣ်အသိးန့ၣ်နီၤ တဲဝဲဒၣ်လၢဘျဲဘျဲတဲဝံၤဘျီဒုဒီး ဟးက့ၤဝဲဒၣ်န့ၣ်နီၤ. မုၢ်နၤခီ မၢ်ကံမံအနၢ်လီၤဆၢကတီၢ် မၢ်ကံမံမီၢ်တၢ်တခါနၤ, လၢမၢ်ကံအတၢ်မံမီၢ်အပူၤန့ၣ်, မၢ်ကံ, နၤတဂၤအံၤသ့ၣ်ယၤ, တၢ်ဆၢကတီၢ်တဘၣ်ဒံးဘၣ်အဃိသတးန့ၣ် ယတဟ့ၣ်နၤဒံးဘၣ်ဒၣ်လီၤ. မ့ၢ်နကရီပဲပီညီတၢ်တဘၢဘၢညါန့ၣ်ဘၣ်လဲၣ်. ကဲ, နမ့ၢ်လီၤကီသးတဘၢဘၢန့ၣ် နမ့ၢ်အဲၣ်ဒိးန့ၢ်တဘၢဘၢန့ၣ်ဟီဒုန့ၣ် ဂီၤခီ ဖဲသီခါဂဲၤဆၢထၢၣ်ကပၢစိအခါအဆၢကတီၢ်န့ၣ်န့ၣ်, နကဘၣ်ဟဲဃီၤလၢသဝီခိၣ်ထီၣ်ဖဲယအိၣ်ချၢၣ်တထူၣ်န့ၣ်အခီၣ်ထံးန့ၣ်, မ့ၢ်ဝံၤဘျီဒုန့ၣ်, ယကပာ်ပနီၣ်ဒီးဆဲးလီၤဃာ်န့ၢ်နၤ နီၣ်လဲၤတဘိလၢကမါအနံၤန့ၣ်, အဝဲန့ၣ် တုၤလၢနမ့ၢ်န့ၢ်လံဘျီဒုန့ၣ်ဧါ, ကွၢ်ဖဲနအဲၣ်ဒိးသူ နအဲၣ်ဒိးအီၣ် နအဲၣ်ဒိးမၤမနုၤဒ်လဲၣ်န့ၣ်, ကွၢ်ဖဲနအဲၣ်ဒိး ကွၢ်ဖဲနသူၣ်အိၣ်သးအိၣ် ကွၢ်ဖဲနလီၤကီန့ၣ် နမၤန့ၢ်ခဲလၢာ်လီၤ. တၢ်မ့ၢ်သးနမ့ၢ်ဟဲန့ၣ် နကဘၣ်ဟဲတဂၤလီၤနီၤ. တဘၣ်ဟဲကိးနသကိးနီတဂၤဘၣ်. အဖုဝါတပၢ်အံၤန့ၣ် အတၢ်တဲအီၤဒ်န့ၣ်ဝံၤဒီး လီၤမၢ်ကွံာ်လၢအတၢ်မံမီၢ်ပူၤန့ၣ်လီၤ. တုၤလၢအနီၣ်ထီၣ်သးဘျီဒုန့ၣ် မၢ်ကံဆိကမိၣ်ထီၣ်က့ၤဖုဝါတၢ်တဲအီၤလၢ ခဲဂီၤခဲတဂီၤ ဘၣ်ဖဲလါပှဲၤတနံၤ ဂီၤဂီၤသီသီအဆၢကတီၢ် ဖဲသီခါကပၢစိအဆၢကတီၢ်အခါယါဒီးနီၤ, မၢ်ကံလဲၤလံ မုၢ်ဝါထီၣ်သူလံသူလါမ့ၢ်နီၤ, တၢ်သီခါဂဲၤဆၢထၢၣ်ကပၢစိအီၣ်စိဂီၤဂီၤသီသီဒီး မုၢ်ဝါထီၣ်သူလံသူလါ, နကွၢ်လီၤခီၣ်ထံးဒုးဖျါသူလံသူလါယါဒီး မ့မ့ၢ်ဂုၢ်သ့ၣ်ဒးဘီသ့ၣ်မ့ၢ်အိၣ်ဒီး တမ့ၢ်လၢနကထံၣ်လီၤက့ဘၣ်, သနာ်က့သ့ၣ်န့ၣ် မၢ်ကံန့ၣ် အဝဲတလဲၤကိးပှၤနီတဂၤဘၣ်, တကၠီမံအူတၢ်ကပီၤနီတမံၤက့ဘၣ်. မၢ်ကံလဲၤတုၤလၢ ချၢၣ်ထူၣ်ခီၣ်ထံးဘျီဒုန့ၣ်, မၢ်ကံဟးကွၢ်တၢ်လၢအခိၣ်အဃၢၤ, အတထံၣ်ပှၤနီတဂၤဘၣ်မးဒီး, မၢ်ကံန့ၣ် အလဲၤဃုကွၢ်တၢ်လၢကမါအနံၤဒီး, ဒ်သိးဒီးအဖုဝါတပၢ်န့ၣ် အတၢ်တဲပၠးအီၤအသိးန့ၣ်, နီၣ်လဲၤတဘိဆဲးလီၤဃာ်အသးလၢ ကမါအနံၤလၢကပ့ၤသ့ၣ်မနုၤသ့ၣ်အကျါန့ၣ်လီၤ. မၢ်ကံထဲးထီၣ်နီၣ်က့တဘိအံၤဘျီဒုန့ၣ်, မၢ်ကံစးထီၣ်ဖျးတၢ်ဒီးပီၤတူန့ၣ်လီၤ. ပီၤတူသီၣ်ဖူးမးဖူး, ဖူးမးဖူးယါဒီး အိၣ်တကၠိၢ်ဖိ အဖျးလီၤတၢ်ကယီၤတပျၢ်တပဲၢ်ပၢ်န့ၣ်ဘျီဒုန့ၣ်, မၢ်ကံထံၣ်လၢဟီၣ်ခိၣ်တပၢၤဖိတဖျၢၣ်နၤ. ဟီၣ်ခိၣ်တပၢၤဖိတဖျၢၣ်အံၤန့ၣ် အဒိၣ်ကအိၣ်ထဲသိးဒီးပှၤသးပှၢ်ပှၤနီၢ်ဒိၣ်အစုခိၣ်သၣ်တဖျၢၣ်က့မ့ၢ်နီၤ. ဟီၣ်ခိၣ်တပၢၤဖိထဲသိးဒီးပှၤနီၢ်ဒိၣ်စုခိၣ်သၣ်တဖျၢၣ်အံၤန့ၣ်, ဘၣ်အၢဘၣ်သီဝဲဒၣ်ဒီးကပ့ၤန့ၣ်လီၤ. မ့ၢ်လီၤဒုန့ၣ် အခိၣ်ပ့ၤဟီဒုန့ၣ် ဒ်သိးဒီးပှၤကးဘၢဃာ်ဃံးဃံး ဒ်သိးဒီးပှၤမၤတံၢ်ဃာ်န့ၣ်မ့ၢ်နီၤ. ဖဲန့ၣ် တုၤလၢဘၣ်အၢဒီးဟီၣ်ခိၣ်ကပ့ၤသ့ၣ်လီၤဒုန့ၣ် မၢ်ကံန့ၣ် ကရီကဒါသံဃၢၤကၠီအံၤဝဲဒၣ်ဒီးကမါထံဘျီဒုန့ၣ် မၢ်ကံတဂၤ လၢတၢ်မုၢ်လၢ်တၢ်တိာ်ပာ်အပူၤန့ၣ် လၢတၢ်သူၣ်ခုသးခုအပူၤ အိးထီၣ်ကွၢ်တပၢၤဟီၣ်ခိၣ်တဖျၢၣ်အံၤန့ၣ်လီၤ. ဟါ, မနုၤဒုသ့ၣ်လဲၣ်, တမ့ၢ်ထူသ့ၣ်စ့သ့ၣ်က့ဘၣ်မၢ်. လၢတပၢၤဟီၣ်ခိၣ်တဖျၢၣ်အပူၤအံၤန့ၣ် ထူသ့ၣ်မနုၤသ့ၣ်တအိၣ်ဘၣ်. အိၣ်လၢဖးဆါဝါဝါဖိဒ်သိးဒီး ဖးဆါကမူၣ်ကမူၣ်ခူၣ်ယါန့ၣ်မ့ၢ်နီၤ. အိၣ်လၢဖးဆါကမူၣ်ဟီမၢ်ဒၣ်အံၤ. အဖုဝါတပၢ်အံၤနၤအံၤသ့ၣ်, မ့ၢ်အဟ့ၣ်လီၤယၤမနုၤဒုလဲၣ်တဲတဘၣ်ဘၣ်. ယမၢအဟ့ၣ်လီၤယၤလၢထူသ့ၣ်စ့သ့ၣ်ဒီး, အခါအံၤ အဟးဟ့ၣ်လီၤယၤလၢဖးဆါကမူၣ်ဟီ, နကမၤမနုၤဒုလဲၣ်. ဖဲန့ၣ်နီၤ မၢ်ကံကွၢ်လီၤတပၢၤဖိတဖျၢၣ်အံၤဘျီဒုန့ၣ်, တၢ်တဘၣ်န့ၢ်အသူၣ်တဘၣ်န့ၢ်အသးက့ဘၣ်နီၤ. ယဘၣ်ဟဲဒၣ်ဂီၤဂီၤသီသီ တပျၢ်ဘၣ်မဲာ်တထိးဘၣ်မဲာ်ဒံးဘၣ် ယဘၣ်မဲာ်လီၤ. ဖးဆါကမူၣ်ဝဲဒုးမ့ၢ်ထိးမဲာ်ဒုးကမၢနၤနီၤ. ဖဲန့ၣ် မၢ်ကံန့ၣ်နီၤ ဟံးန့ၢ်ဖးဆါကမူၣ်လၢစုညါသးလူၤတၢ်ကဝီၤဘျီဒုန့ၣ်, ထိးဝဲဒၣ်အမဲာ်န့ၣ်, ထိးအမဲာ်ဝံၤဘျီဒုန့ၣ်နီၤ, တဲဝဲဒၣ်, ဖးဆါဒုအံၤမ့ၢ်ကမၤယ့ၢ်မနုၤဒုလဲၣ်. အဝဲလူလီၤဖဲစ့ၢ်ခီပူၤန့ၣ်နီၤ, ဖဲန့ၣ်ဟီဒုး တၢ်စူၤလီၤပြဲးပြဲးပြဲးလီၤဒုန့ၣ် လၢစ့ၢ်ခီပူၤသ့ၣ်န့ၣ် ထံ အိၣ်လံက့ယၤဒီး မၤစံာ်လူၤလီၤဖဲစံာ်ခီပူၤထံအကျါန့ၣ်, ဖးဆါကမူၣ်သ့ၣ်န့ၣ် လူၤဝဲဒၣ်လၢာ်ကၠီ တၢ်မ့ၢ်သးတၢ်လီၤဆီတခါနၤ, ဖဲလၢအလူၤကွံာ်ဖးဆါကမူၣ်သ့ၣ်တဖၣ်အံၤလၢ စံာ်ပျီပူၤထံကျါအဆၢကတီၢ်န့ၣ်, သီၣ်ထီၣ်ညါဟူးတထံၣ်ဃီန့ၣ်နီၤ, လီၤဂာ်ဒ်သိးဒီးပှၤအိးထီၣ် spray ခိၣ်ပ့ၤသီၣ်ထီၣ်စွံတထံၣ်ဃီန့ၣ်, ဖးဆါကမူၣ်သ့ၣ်တဖၣ်အံၤ ဆီၣ်ထီၣ်ဝဲဒၣ်ထံထံၣ်ဃီန့ၣ် ထံန့ၣ်ဖျိးထီၣ်ညါဖူးတထံၣ်ဃီန့ၣ်, ဖးဆါကမူၣ်သ့ၣ်တဖၣ်အံၤန့ၣ် လီၤစုၣ်ကွံာ်ခဲလၢာ်ခဲဆ့န့ၣ်လီၤ. မ့မ့ၢ်လၢမၢ်စ့ဟီဒုန့ၣ် တုၤလၢအထံၣ်ဒၣ်ဝဲဘျီဒု, အကစၢ်ဖုးညီဆၢဖုးယ့နၤ, ဒီးကၢ်လဲၣ်ဟီလဲၣ် ဖးဆါတဒူၣ်အံၤယလူလီၤဒ် ကဲထီၣ်ညီတမီၢ်အံၤညါဧါယၤဒီးနီၤ. မၢ်စ့န့ၣ် လၢတၢ်ဖုးသံပျီၢ်ဂီၤပူၤန့ၣ် ကရီကဒါသံဃၢၤဝံၤတပၢၤလီၤဒုန့ၣ်နီၤ, တပၢၤဖိတဖျၢၣ်အံၤ ဖးဆါကမူၣ်သ့ၣ် ကဲဘုးဒံးတစဲးတမှဲဒံးက့ယၤဒီး ကရီကဒါက့ၤစံၣ်ဃီၤလၢအဖုအိၣ်ဘျီဒုန့ၣ်, ဝ့ၢ်ဖု, ဝ့ၢ်ဖုဧၢ, ဘၣ်လဲၣ်မၢ်စ့ဟါ, နကရီပဲပီနကိးညီတၢ်တဘၢဘၢအံၤန့ၣ် မ့ၢ်နဟးဖျိးဟီဧါ. မနုၤဒ်လဲၣ်မၢ်စ့ဟါ. ယဲၢ်ဖု, ယဃ့တၢ်လၢချၢၣ်ခီၣ်ထံးန့ၣ်မး, ယဃ့အီၤထူသ့ၣ်စ့သ့ၣ်လီၤဒုန့ၣ်, အတဲယၤလၢအကဟ့ၣ်ယၤတၢ်ဘျီဒု, အဟ့ၣ်လီၤယၤလၢတပၢၤဖိတဖျၢၣ်အံၤဟီဖု. အဟ့ၣ်လီၤယၤတပၢၤဟီၣ်ခိၣ်တဖျၢၣ်အံၤန့ၣ်ယါ, လၢကိးပူၤန့ၣ် တၢ်တအိၣ်နီတမံၤဘၣ်. အိၣ်ထဲဖးဆါကမူၣ်လဲၤလဲၤလီၤ. ယထိးယမဲလီၤဒုန့ၣ် ယလူကွံာ်ဖးဆါကမူၣ်သ့ၣ်တဖၣ်အံၤလၢစံာ်ပျီပူၤလၢကၠီ. ဟါ, မ့ၢ်ဧါမၢ်စ့, ဖဲလဲၣ် ဟဲကၠီၤကွၢ်တထံၣ်ဧါ, နတပၢၤဟီၣ်ခိၣ်တဖျၢၣ်န့ၣ်. တုၤလၢအဖုကွၢ်ထံကွၢ်ဆါ, ကွၢ်တရံးဝဲဒၣ်တပၢၤဟီၣ်ခိၣ်တဖျၢၣ်အံၤအခိၣ်အခံဝံၤခဲလၢာ်ခဲဆ့ဘျီဒုန့ၣ်, အဖုန့ၣ်တၢ်တဲအီၤလၢ တၢ်လံၤကွၢ်, မၢ်စ့, နလဲၤလူကွံာ်ဖးဆါသ့ၣ်တဖၣ်န့ၣ်ဖဲလဲၣ်. ယလူလီၤဖဲပဒဲဃၢၤပဒဲကပၤ စံာ်ခီပူၤန့ၣ်လဲၣ်ဖု. တုၤလၢအလံၤခွါမၢ်စ့အတၢ်တဲပၠးအီၤဒ်န့ၣ်ဝံၤလီၤဒုန့ၣ်, အဖုတဂၤတဲက့ၤဒၣ်ဒီးအလံၤခွါမၢ်စ့တချုးလၢၤဘၣ်ဒီး, ကရီကဒါစံၣ်လီၤလၢဒဲပူၤဘျီဒုန့ၣ် လဲၤစံၣ်ဃီၤလၢစံာ်ခီပူၤန့ၣ်လီၤ. တုၤလၢအဖုလဲၤကွၢ်ဘျီဒုန့ၣ် မုၢ်ဝါထီၣ်ကယီကယီလံက့ၤ လၢစံာ်ခီပူၤန့ၣ်, ဖဲလၢအလူကွံာ်ဖးဆါအလီၢ်န့ၣ်န့ၣ်, တၢ်ကပြုၢ်တခါနၤ, တၢ်ကပြုၢ်အလွဲၢ်ဘီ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 မးနီၤ. မ့ၢ်ဝဲလဲၣ် အဖုကွၢ်ထံကွၢ်ဆးဒ်န့ၣ်, ကဲထူအလွဲၢ်မးနီၤ, ထူအလွဲၢ်ကပြုၢ်ကပြီၤလၢထံကျါန့ၣ်, မ့မ့ၢ်လၢ မၢ်စ့ဖုအီၤဒုန့ၣ်, တကျးထီၣ်ထးခိၣ်, တၢ်အံၤတၢ်ခိၣ်နူာ်တပံၤ ခိၣ်နူာ်တပှဲၤဘၣ်, တၢ်အံၤ အဖုန့ၣ်နီၤ က့ၤတုၤလၢဒဲပူၤဘျီဒုန့ၣ်, တတဲဒၣ်ဒီးအလံၤခွါမၢ်စ့နီတတိၢ်ဘၣ်ဒီး က့ၤတုၤဘျီဒုန့ၣ်နီၤ, ထူအလံၤခွါမၢ်စ့ဒီးအခီၣ်န့ၣ်, ဖူမးဖူ, ဖူမးဖူယၤဒီး ဟါ, ဖု, ဘၣ်မနုၤဃိနထူယၤလဲၣ်, အဆါတၢ်ဒု, ဒီးဖု, ဘၣ်လဲၣ်နဘၣ်ထူယၤန့ၣ်ဟါ, ယမၤကမၣ်ဘၣ်မနုၤဒုလဲၣ်. နၤအံၤဧါ, နၤအံၤဧါ, နတကျၢၤတကျံၤ တလီၤသူနီတစဲးဘၣ်နၤအံၤဟါ, နတၢ်သ့ၣ်ညါနတၢ်ဆိကမိၣ်သ့ၣ်န့ၣ် တအိၣ်ထဲသိးဒီးကျီၢ်ပနၢ်တရံးဆၣ်သ့ၣ်ဘၣ်နၤအံၤ. တၢ်ဟ့ၣ်နၤတၢ်ဒုးကဲဒိၣ်ထီၣ်နၤန့ၣ် နတသ့ၣ်ညါနတကျၢၤနတကျံၤ, သံကွံာ်နီတထံၣ်ဧါ. ဖုန့ၣ် သးပှံၢ်ထီၣ်ဒၣ်ဒီးထူတံၢ်ဝဲဒၣ် အလံၤခွါမၢ်စ့န့ၣ် တထံၣ်ဝံၤတထံၣ်န့ၣ်လီၤ. အါ ဖုဧၢ, ဘၣ်လံသၢ, ဘၣ်လံသၢ, ဝဲ ချၢဃံကၢ်လံ, ဖုဧၢ, ဘၣ်လံ. ဒီးဖုဧၢ, ယဃ့အီၤလၢထူလၢစ့ဒီး အဝဲဟ့ၣ်လီၤယၤလၢဖးဆါကမူၣ်ဒီး တမ့ၢ်တၢ်နီတမံၤဧါဖု. မၢ်စ့ဧၢ, မၢ်စ့, တိၢ်နီၣ်ဃာ်တုၤလၢနသံ တၢ်န့ၣ်ဧါ, တမ့ၢ်ဖးဆါကမူၣ်ယိယိဘၣ်. တၢ်န့ၣ်ပဒါဖးဆါ, ပဒါဖးဆါကမူၣ်. တၢ်လၢပဒါဖးဆါကမူၣ်န့ၣ် နမ့ၢ်ထီၣ်အီၤဒီးတိယိ, မ့ၢ်ဘျီဒုန့ၣ် နမ့ၢ်ထီၣ်စ့အီၤဒီးစ့န့ၣ်ကဲထီၣ်ထူ, နမ့ၢ်ထီၣ်လၢထးအီၤဒီးထးကဲထီၣ်ထူ, နမ့ၢ်ထီၣ်တၢ်ပီးတၢ်လီလၢအကဲထးက့စ့သ့ၣ်မနုၤသ့ၣ်န့ၣ် သးတူာ်သ့ၣ်နၤသ့ၣ်ခဲလၢာ်ခဲဆ့န့ၣ် အကဲထီၣ်ထူခဲလၢာ်လီၤ. နမ့ၢ်ဆွံလီၤလၢကနဲကၠီအကျါ, နမ့ၢ်ကျဲလီၤလၢထံချီအကျါ, နမ့ၢ်အီန့ၣ် နသးသမူထီ, နအိၣ်ဆူၣ်အိၣ်ချ့, တၢ်ဆူးတၢ်ဆါတအီၣ်နၤဘၣ်. တၢ်ဂ့ၤတဘၢဘၢန့ၣ် နဘၣ်လဲၤလူကွံာ်လၢထံအကျါန့ၣ်ဧါ, ကျီၢ်ဖိဧၢ, ကျီၢ်ပနၢ်ဧၢ, နသ့ၣ်ညါလံဧါဟါ. ယမ့ၢ်တဲယၤအံၤ ယၤနၤအံၤသ့ၣ် ယကဲကျီ ကျီၢ်ဖုယဲလီၤမုၢ်နီၤ, နသ့ၣ်ညါလံဧါ, ကျီၢ်ပနၢ်ဖိဧၢ, ယၤတပၣ်ဘၣ်နီၤ. အါ ဖုဧၢ, ယတသ့ၣ်ညါဒီးတၢ်, သ့ၣ်ညါတဂ့ၤ, ကျၢၤကျံတၢ်နီတမံၤတဂ့ၤ, ပှၤကၢ်သိးနၤန့ၣ်ယါ, တမ့ၢ်လၢနတကျၢၤတၢ်နီတမံၤဘၣ်, အိၣ်ယကၢ်န့ၣ်ဝံၤလီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် မၢ်ကၠံအဖုတဂၤ တကျးထးခိၣ်ဝံၤတကျးထးခိၣ်က့ၤ, အါ, မ့ၢ်ဟဲက့ၤဒုးနဲၣ်ဆိယၤဝံၤလီၤနၤ, တၢ်အံၤ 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 ယသးအ့ၣ်ဂ့ၤထီၣ်ဒုး ယမ့ၢ်က့ၤဆိကမိၣ်ထီၣ်က့ၤန့ၣ်ယါ လီၤကီထွဲတၢ်ဒုး, အါ, ဘၣ်ဒီး မၢ်ကၠံဖုတဂၤ တကျးညီထးခိၣ်, ဘိကအိၣ်ဒီလါညီ, ဘိကအိၣ်ဒီလါညါ, ဒ်သိးဒီးအပာ်သးကဘၣ်အဂီၢ်န့ၣ်မ့ၢ်နီၤ, အဖံးအသးကသ့အဂီၢ်န့ၣ်နီၤ တဲဝဲဒၣ်. မ့မ့ၢ်လၢမၢ်ကၠံအီၤဒုးန့ၣ် ဒ်သိးဒီးအဖုတဲအီၤအသိးလီၤ, တကျၢၤတကျံတကျၢၤတငါဒီး အတၢ်အိၣ်မူန့ၣ် လဲၤတရံးအသးတနံၤဘၣ်တနံၤ, ဒ်သိးဒီးအမၤညီနုၢ်ဝဲဒၣ်အသိးန့ၣ်, ဘၣ်ဆၣ်သနာ်က့တဘျီညါအံၤ မၢ်ကၠံတလဲၤဘါလီၤချၢၣ်လၢၤဘၣ်. ခီဖျိလၢချၢၣ်တထူၣ်အံၤအဃိန့ၣ် တဲဝဲဒၣ် သးဖုထူသးမ့ၢ်နီၤ, သးဖုမၤဒၢၣ်သး, သးသးဟ့သးသးဆါကွံာ်လံနီၤ, သးတဘါလၢၤဘၣ်နီၤ ချၢၣ်တခိၣ်အံၤန့ၣ်, ခီဖျိလၢချၢၣ်တခိၣ်အံၤအဃိန့ၣ် သးယီၢ်ဒ့သးချၢဃံသ့ၣ်ဆါလၢာ်လံမ့ၢ်နီၤ, သးကတိၢ်န့ၢ်ဂၤတုၤလၢသးသံတစုလီၤ ယၤဒီးနီၤ, တဲဝဲဒၣ်လီၤလီၤဆီဆီနၤ, မၢ်ကၠံတဂၤ တုၤလၢအသးပှၢ်အသံတစုန့ၣ်နီၤ, နၤဒုးတၢ်ဆူးတၢ်ဆါမးတအီၣ်အီၤဘၣ်. သံနာ်က့သ့ၣ်န့ၣ် မံမံဒီးသံလီၤနီၤ, တၢ်ဆူးတၢ်ဆါတအိၣ်နီတမံၤဘၣ်. မ့ၢ်ဘျီဒုန့ၣ် တဲဝဲဒၣ်တၢ်လီၤဆီအိၣ်တခါဒံး, မၢ်ကၠံန့ၣ်န့ၣ် တုၤလၢအသးပှၢ်သံန့ၣ်မးန့ၣ် ဘၣ်ဆၢထီၣ်ဒီးအမဲန့ၣ်ဧါ, အဃၣ်တအီၣ်, တပီၤမဲဆူးမဲဆါ တအိၣ်နီတမံၤဘၣ်. အမဲန့ၣ် အိၣ်ညါပှဲၤပှဲၤအကိာ်ပူၤန့ၣ်နီၤ, အမဲန့ၣ်ဂ့ၤကိးဘ့ၣ်ဒဲးလီၤ. ခီဖျိလၢအထိးဘၣ်ဝဲဒၣ်ဒီး ပဒါဖးဆါကမူၣ်အဃိသတးန့ၣ် တဲဝဲဒၣ်တၢ်လၢပဒါဖးဆါကမူၣ်န့ၣ် နဃုဘၣ်တညီဘၣ်. တၢ်သ့ၣ်တဖၣ်အံၤန့ၣ်နီၤ အကဲဒၣ် လၢၢ်ကမူၣ် လ့ကမူၣ်ဧါ မနုၤဒုကမူၣ်လဲၣ်တခါမ့ၢ်နီၤ, တၢ်ဝဲန့ၣ်န့ၣ် ပှၤဃုဘၣ်ကီတပှၢ် ဒီးပှ့ၤဒိၣ်တပှၢ်, နမ့ၢ်န့ၢ်တၢ်ကမူၣ်ဝဲန့ၣ်န့ၣ် နဟးထီၣ်ဒီးလၢၢ်အီၤဒီး နမ့ၢ်နဟးထီၣ်ဒီးထးအီၤဒီးထးကဲထီၣ်ထူ, နဟးထီၣ်လၢစ့အီၤဒီးစ့ကဲထီၣ်ထူ, သးတူာ်ဘၣ်ဃးလၢ နၤဒုလဲၣ်တမံၤတမံၤ နမ့ၢ်ထီၣ်န့ၣ် ကဲထီၣ်ထူခဲလၢာ်လီၤ. မီခၣ်တပၢၤနီၣ်ဒိနီၣ်တၢၤသ့ၣ်တဖၣ် စတံယၤနၤလဲၣ် နထီၣ်န့ၣ်ကဲထီၣ်ထူခဲလၢာ်လီၤ. ဘၣ်ဆၣ်သနာ်က့ တဲကဒီးဝဲဒၣ်လၢ တၢ်လၢဖုဖးဒိၣ်သ့ၣ်မနုၤသ့ၣ်မ့ၢ်နီၤ နးကောင်းနးများ နးဂ့ၤနးဝါ ဖိသူၣ်ဒီးသ့ၣ်နၤသ့ၣ် အဝဲသ့ၣ်မ့ၢ်ဟ့ၣ်လီၤတၢ်န့ၣ် အဝဲသ့ၣ်တဟ့ၣ်လီၤပှၤလၢ ပှၤလီပာ်ဒိၣ် ပှၤလၢ ပှၤအၢပှၤသီ ပှၤတဂ့ၤပှၤတဝါဘၣ်သ့ၣ်တဖၣ်န့ၣ် သ့ၣ်ဝဲတဟ့ၣ်ကြီယဲၢ်ဘၣ်. မ့ၢ်ဟ့ၣ်ဝဲဒၣ်န့ၣ် ဟ့ၣ်လီၤဝဲဒၣ်လၢပှၤသူၣ်ဂ့ၤသးဝါ ပှၤယိပှၤတီ ပှၤသူၣ်ဘျၢသးဘျၢ ဘၣ်ဆၣ်သနာ်က့ အဝဲဟ့ၣ်လီၤဝဲဒၣ်အီၤဒုန့ၣ် ဘၣ်လၢပှၤတပံၤပှၤတဂၤအံၤဘျီဒုတၢ် အတၢ်သူအီၣ်ဝဲဒၣ်ကသ့ဝဲလဲၣ် တမ့ၢ်ဧါနီၤ. ဘၣ်ဒီးဖိသူၣ်ဒီးဖုဝါတပၤန့ၣ် နၤအံၤသ့ၣ်န့ၣ် အဟ့ၣ်ကမၣ်ဘၣ်မၢ်ကၠံဒုဘၣ်ဒီး အကစၢ်နၤအံၤသ့ၣ်န့ၣ် ကပီၢ်ယၢ်လီၤက့ၤသးတဘျုးသီညါက့နီၤ. မ့ၢ်တၢ်တဲဖိတယုၢ်အံၤဒု ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ် ပုၢ်ဒ့နီၢ်နီၢ်ကၠီကၠီ ကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.